ကဲ ဟါလၢအဂ့ၤ ဂီၤလၢအဂ့ၤ နံၤလၢအဂ့ၤကိးဂၤဒဲးနီၤ, ထံၣ်လိာ်သးအသီတဘျီ ဒီးယၤလၢ Karen Knowledge Talk Channel တနံၤညါအံၤဟီဒုး လါ July 2 သီ 2025 မ့ၢ်နီၤ. ပကတဲလိာ်သးတၢ်ကစီၣ်တၢ်ပိာ်ထွဲဘၣ်ဃးဝဲဒၣ်လၢအမဲရကၤကီၢ်ပူၤ အါတစဲးဖိမ့ၢ်နီၤ, အဝဲတၢ်တခါယကတဲဝဲဒၣ်ဘၣ်ဃးလၢ အမဲရကၤထံရူၢ်ကီၢ်သဲးတၢ်ပၢတၢ်ပြး ဒီးတၢ်ဆီတလဲကမၤထီၣ်အသးတဘျုးမံၤလၢကီၢ်အမဲရကၤကီၢ်ပူၤ ဒီးပိာ်ထွဲထီၣ်အခံလၢပှၤဒီသကိးခံဂၤလၢ Donald Trump ဒီး Elon Musk တဘျီအခါ အဲၣ်လိာ်ကွံလိာ်အသးဂ့ၤမး, ဒီးလၢလီၢ်ခံဒီးအ့ၣ်လိာ်သးတဘျီဘျီတဘျီဘျီ, အအ့ၣ်လိာ်သးလၢတတၢတဘျီန့ၣ် တကၠိၢ်ဖိတပျၢ်ဖိဘျီဒုး တဲဝဲဒၣ်ဘၣ်လီၢ်ဘၣ်စးလံယါ တဲဝဲက့ၤဘၣ်လိာ်သးကဒီးလံ, အိၣ်အိၣ်ကဒီးတနံၤညါအံၤ တၢ်ကစီၣ်ဟဲဖျိးထီၣ်ကဒီးလၢအဝဲ အ့ၣ်လိာ်ကဒီးအသးဒီးလံ Elon Musk ဒီး Donald Trump မ့ၢ်နီၤ သထ့ဖးဒိၣ် Elon Musk တဂၤန့ၣ် အ့ၣ်လိာ်ဒီးသးအသီတဘျီဖဲလၢ Donald Trump မၤဝဲဒၣ် One Big Beautiful Bills, One Big Beautiful Bill တခါအံၤမ့ၢ်နီၤ, အတၢ် approve ဝဲဒၣ်တပတီၢ်လံ, အိၣ်ဒံးဘၣ်အိၣ်ခိးဝဲဒၣ်တပတီၢ်ဒံး, ဒ်သိးလၢကကဲထီၣ်ဝဲဒၣ် law လၢတၢ်ကသူအီၤလၢ ကီၢ်အမဲရကၤ တၢ်ပၢတၢ်ပြးအဂီၢ် မ့ၢ်နီၤ, ဒီးလၢအဝဲတၢတပတီၢ် approve ဝဲဒၣ်ဖီခိၣ်န့ၣ် ပမ့ၢ်က့ၤကွၢ်က့ၤန့ၣ် လၢ ခဲခဲအံၤနီၤ Republican လၢကီၢ်အမဲရကၤန့ၣ် အအိၣ်ဝဲဒၣ်လၢ Congress မ့ၢ်ဂ့ၤ လၢ House of Commons မ့ၢ်ဂ့ၤနီၤ, ပကတဲလၢပှၤကညီကျိာ်ကဲလဲၣ် တၢ်န့ၣ်မ့ၢ်ဘျီၣ်ဒိၣ်ထးဘျီၣ်ဒိၣ်လးတမ့ၢ်က့ဘၣ်နီၤ, ပကတဲတ့ၢ်မးလၢတၢတၢတပတီၢ်န့ၣ် လၢတၢ်ဖီခိၣ်တပတီၢ်န့ၣ် အတၢ် approve လံ, အိၣ်ခိးဝဲဒၣ်လၢကဘၣ်အိၣ်ခိးဝဲဒၣ်လၢ House တပတီၢ်န့ၣ် ကဘၣ် approve ဒီးနီၤ, ပမ့ၢ်က့ၤကွၢ်န့ၣ် 20 နီၤန့ၣ် အအိၣ်အါဝဲဒၣ်လၢ Republican လီၤနီၤ, ပမ့ၢ်တဲန့ၣ် Donald Trump န့ၣ် အပှၤအိၣ်အါဝဲဒၣ်လၢ ခံပတီၢ်န့ၣ်လီၤနီၤ, ဖီခိၣ် အဝဲဒၣ် လၢပတဲလဲၣ် လၢဘျီၣ်ဒိၣ်ထးမ့ၢ်ဂ့ၤ ဘျီၣ်ဒိၣ်လးမ့ၢ်ဂ့ၤမ့ၢ်နီၤ, အအိၣ်ဝဲဒၣ်နီၣ်ဂံၢ်အါ 20 နီၤအါ, ဒ်လဲၣ်ဒ်လဲၣ်န့ၣ် ဖျါသးလၢတၢ်မုၢ်လၢ်အိၣ်ဝဲဒၣ်လၢ Big Beautiful Bill တခါအံၤန့ၣ် အတၢ်က approve လီၤမ့ၢ်နီၤ, ပတဲဝဲဒၣ် One Big Beautiful Bill န့ၣ် ယတဲလၢပူၤကွံာ်တဘျုးဘျီလံ, အနီၢ်ကီၢ်န့ၣ် တၢ်တခါအံၤမ့ၢ် approve န့ၣ် အဖီလာ်န့ၣ် အ detail အိၣ်ဝဲဒၣ်ဒီဒူၣ်လၢတၢ်ကဆီတလဲအသးလၢ အဝဲ ကီၢ်အမဲရကၤကီၢ်ပူၤမ့ၢ်နီၤ, တၢ်အိၣ်ဆူၣ်အိၣ်ချ့ စံးဘှါယ့ တၢ်ကူၣ်ဘၣ်ကူၣ်သ့ ကျိၣ်စ့ ဒ့ၣ်ကမၢ်အၢ တၢ်ခိတၢ်သွဲ တၢ်ခဲလၢာ်ခဲဆ့န့ၣ် ကဆီတလဲသး လၢအ detail ဖိဆံးဖိဆံးန့ၣ် အိၣ်ဒီဒူၣ်, သနာ်က့ခဲအံၤ ပကတဲဝဲဒၣ်လၢအဘၣ်ထွဲဘၣ်ဃးလၢတၢ်ကစီၣ်လၢယကတဲအီၤတဘီလီၤမ့ၢ်နီၤ, တၢ်လၢအနးကတၢၢ်န့ၣ် အမဲရကၤန့ၣ် အကမၢ်ကထီၣ်ဝဲဒၣ် တမ့ၢ်လၢဃူကိးဘၣ်နီၤ, ဃူခိၣ်သၣ်ဃံမးတကးလၢၤဘၣ်, တလၢခိၣ်သၣ်ဃံလံ, မ့ၢ်တဲလၢဃူကိးန့ၣ် ဖဲဖဲအံၤနီၤ, မ့ၢ်တဲလၢတလၢကိးဒီးကအိၣ်လၢအံၤ, တဲလၢခိၣ်သၣ်ဃံဒီးလၢအံၤ, မ့ၢ်တဲတလၢခိၣ်သၣ်ဃံဒီးကအိၣ်တၢ်ဖီခိၣ် လၢအကလီၤဝဲဒၣ်အဂီၢ်န့ၣ် လီၤဝဲတန့ၢ်ဘၣ်. ပတဲဝဲဒၣ် national debt မ့ၢ်နီၤ, national debt ကီၢ်အမဲရကၤ အဒ့ၣ်အကမၢ်, ဒီးယကလဲၤဃုဝဲဒၣ်တၢ်ဂ့ၢ်တၢ်ကျိၤတခါကီးဒီး ယကဒုးနဲၣ်က့ၤ ကဲ, ပကတဲဆိဝဲဒၣ်လၢ အလါလၤအိၣ်ဝဲဒၣ်လၢ Donald Trump One Big Beautiful Bill ခါအံၤမ့ၢ်ဖျိန့ၣ် ကကိးဝဲဒၣ်မံၤလၢ One Big Beautiful Act စံးတၢ်န့ၣ် ကစးထီၣ်သူဝဲဒၣ်န့ၣ်လီၤ. အဃိသတးန့ၣ် အိၣ်ခိးဝဲဒၣ်တၢတၢတပတီၢ်လၢကဖျိဝဲဒၣ်မ့ၢ်ဧါ, ဒီးကအိၣ်ခိးဝဲဒၣ်လၢခံပတီၢ်ပတီၢ် ပမ့ၢ်တဲလၢ final officially approve မ့ၢ်နီၤ, ခဲခဲအံၤဒ်န့ၣ် တပတီၢ်န့ၣ် အတၢ်ဖျိလံ, အတၢ်ပှၤ vote ဝဲဒၣ်ဖျိလံအဃိသတးန့ၣ်ဒီး တၢ်ဘၣ်ယိၣ်အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဘၣ်ဝဲတၢ်တခါအံၤမ့ၢ်ဖျိန့ၣ်နီၤ, ကဘၣ်ဒိဝဲဒၣ်အမဲရကၤထံဖိကီၢ်ဖိ ကမျၢၢ် လၢပတဲဝဲဒၣ်လၢပှၤလၢ တမ့ၢ်ဝဲဒၣ်လၢ rich people လၢ high class တရၢန့ၣ်ဘၣ်, low class, middle class သ့ၣ်တဖၣ်န့ၣ်အဂီၢ်န့ၣ် တၢ်ဂ့ၢ်ကီအိၣ်ဖးဒိၣ်ညါ, အိၣ်မူလၢတနံၤဂီၢ်တနံၤဂီၢ်တစဲးတမှဲၤ မ့မ့ၢ်လၢပှၤကဲဒိၣ်သ့ၣ်တဖၣ်န့ၣ်အဂီၢ်ဒီး တၢ်ဘၣ်ဒိဘၣ်ထံးတအိၣ်ထဲန့ၣ်ညါဘၣ် မ့ၢ်နီၤ, ဒီးအဝဲ လၢမနုၤအဃိလဲၣ်န့ၣ် တၢ်မၤအါထီၣ်ဝဲဒၣ်ဒ့ၣ်ကမၢ် တၢ်တီၣ်ထီၣ်အါဝဲဒၣ်ဒ့ၣ်ကမၢ်လၢ national debt လၢအမဲရကၤကီၢ်န့ၣ် let's say နီၤ, let's say ဖဲဒၣ်ဒိမ့ၢ်နီၤ, ယၤယကဲဝဲဒၣ်ပှၤ American မ့ၢ်ဧါ, ပှၤအမဲရကၤ ဒီးယအိၣ်ဝဲဒၣ်လၢအမဲရကၤကီၢ်ပူၤ, စံးတၢ်န့ၣ်ဒီး အမဲရကၤမ့ၢ်အိၣ်ဒီးအကမၢ်န့ၣ် အတမ့ၢ်ယကမၢ်ဧါ, အကမ့ၢ်ယကမၢ်လီၤနီၤ, ယစိၤန့ၣ် ယကဘၣ်လီၤအီၤဒ်လဲၣ်, ပထၢအါထီၣ်ယတၢ်ခိတၢ်သွဲဧါ, ဒီး next generation နီၤ လၢယဖိစိၤလံၤစိၤဧါ, ကဘၣ်စဲးဟံးထီၣ်ဖီၣ်ထီၣ်ဝဲဒၣ်ဒီး အဝဲဒၣ်ပဒိၣ်လၢအသီဖုဖုလၢ ကဘှါရှဲကမၤလီၤစှၤဝဲဒၣ်ဒ့ၣ်ကမၢ်သ့ၣ်တဖၣ်န့ၣ် ပဒိၣ်န့ၣ်ပၢတၢ်တဖုတဖုတဒ်သိးမ့ၢ်ဧါ, တဖုဖုတကမၤတမံၤ, တဖုဖုတကမၤတမံၤ, ဘၣ်ဆၣ်သနာ်က့ဒီး ပကတဲသးလၢခဲက့ Trump အ big beautiful bill တခါအဃိန့ၣ် တၢ်လၢ Elon Musk အ့ၣ်လိာ်ဒီးသးဒီးအီၤအသီတဘျီန့ၣ် နီၣ်ဂံၢ်တၢန့ၣ် Elon Musk တဲဝဲဒၣ်လၢ နကမၤထီၣ်ဝဲဒၣ် ဒ့ၣ်ကမၢ်သ့ၣ်တဖၣ်လၢကီၢ်အမဲရကၤ, ဒီးနကပူၣ်လီၤဝဲဒၣ်ဒ့ၣ်ကမၢ်သ့ၣ်တဖၣ်အံၤခဲကနံၣ်လၢထံဖိကီၢ်ဖိကမျၢၢ်, လၢနလွံၢ်ထၢဝံၤလီၢ်ခံ sorry တထၢလွံၢ်နံၣ်ဝံၤလီၢ်ခံ, မ့ၢ်ဝဲလၢ Trump ဒီး ဖဲလၢအဝဲပၢတၢ်ဆၢကတီၢ်ဒီးအိၣ်ဒီးစိကမီၤမ့ၢ်ဧါ, အကအဲၣ်ဒိးမၤတၢ်ဝဲ ကအဲၣ်ဘီဝဲဒၣ်မၤဝဲဒၣ်တနီၤလံ, ဒီးကမၤဝဲဒၣ်ဒ် တၢ်ဃုလါဒ်လဲၣ် မ့ၢ်အအိၣ်ဒံး သၢနံၣ်ဘျဲၣ်ဒီး ကမၤတၢ်ဒီဒူၣ်ဒံး, နကထံၣ်ဘၣ်ဒံးနီၤ အဝဲဆၢကတီၢ်လၢအဝဲပၢဆၢကတီၢ်ဒီးကမၤလီၤ, ဒီးကမၤဝဲဒၣ်ဒီးကဟဲထီၣ်အမျိုးမျိုးလီၤ, ဒီးလၢအဝဲမ့ၢ်စံၣ်လီၤလံဘျီဒုဒီး ပှၤလၢဟဲထီၣ်ဒီးသးဖုဒီး ကဘၣ်ယိးထီၣ်ဝံထီၣ်ဝဲဒၣ်လီၤ, မ့ၢ်ဘၣ်ဝံလၢဒီးဝံလီၤ, မ့ၢ်ဘၣ်ဘှါရှဲကျါဒီး ဘၣ်ဘှါရှဲလီၤ အပိၢ်စၢ်ကဲတမျိုးမ့ၢ်နီၤ, အဃိသတးန့ၣ်ဒီး ဒ်သိးပတဲန့ၣ် ဖဲလၢအမဲရကၤမ့ၢ်ကဲထီၣ်ဝဲဒၣ်ဒ့ၣ်ကမၢ်ဆူမဲာ်ညါအနံၣ် 10 20 ဧါနီၤ, လံဘျီဒုန့ၣ် ဘၣ်သ့ၣ်သ့ၣ်ဝဲပမ့ၢ်တအိၣ်မူလၢၤဘၣ်န့ၣ် လီၤလၢပဖိကၠိလံၤကၠိန့ၣ် ဘၣ်ဝံထီၣ်ယိးထီၣ်ဝဲဒၣ် တၢ်သ့ၣ်တဖၣ်အံၤန့ၣ်လီၤ. ဘၣ်မနုၤဃိလဲၣ် နကိးဒ့ၣ်ကမၢ်န့ၣ် မ့ၢ်ဒၣ်နဒ့ၣ်ကမၢ်န့ၣ်လီၤ. ဒီး Donald Trump အီၤဒ်န့ၣ် ဂုာ်ကျဲးစၢးဟးဆှဲးဝဲဒၣ်လၢ ဒ်သိးလၢသုတထၢအါထီၣ်ဘၣ်ဝဲဒၣ် ကမျၢၢ်ထံဖိကီၢ်ဖိအ tax တဂ့ၤမ့ၢ်နီၤ. ဘၣ်မနုၤဃိလဲၣ် ဖဲလၢအဝဲလီၤ campaign ဆၢကတီၢ်န့ၣ် အၢၣ်လီၤဝဲဒၣ်ကမျၢၢ်ဖိလၢတဘၣ် အဝဲကမၤစၢၤလီၤ tax မ့ၢ်ဧါ, အကမၤစၢၤလီၤ tax အဃိန့ၣ် အဝဲမ့ၢ်လိၣ်ဘၣ်ဝဲဒၣ်စ့လၢအကမၤမနုၤကမၤမတၤန့ၣ် အကဘၣ်တီၣ်ထီၣ်ဝဲဒၣ် ဒီးအကဘၣ်မၤထီၣ်အဒ့ၣ်ကမၢ်လီၤ. ဘၣ်မနုၤဃိလဲၣ် အဝဲတအဲၣ်ဒိးထၢဝဲဒၣ်လၢကမျၢၢ်ဖိအ tax အကျါဘၣ်မ့ၢ်နီၤ. ဒီးဂ့ၤလံလၢတထၢဝဲဒၣ်လၢကမျၢၢ်ဖိအ tax ဘၣ် စံးတၢ်တဘျီခါနမၤတၢ် paycheck တဘ့ၣ် မ့ၢ်ဒၣ်ဒိမ့ၢ်နီၤ ပှၤမ့ၢ်ဖၠးတၢ်ခံပီၢ်သၢပီၢ် something န့ၣ် အဝဲမ့ၢ်လီၢ်ကီအါထီၣ်စ့လၢကမၤတၢ်မ့ၢ်န့ၣ် အဝဲ မ့ၢ်ဝဲလၢပဒိၣ်တနီၤနီၤကီၢ်တနီၤနီၤမ့ၢ်နီၤ ကီၢ်လၢအဂုၤအဂၤသ့ၣ်တဖၣ်ဒ်သိးလၢ Canada န့ၣ် မ့ၢ်တၢ်ကမၤတၢ်ဘၣ်န့ၣ် မၤအါထီၣ် tax, မ့ၢ်တၢ်ကမၤတၢ်မနုၤန့ၣ် မၤအါထီၣ် tax, tax န့ၣ် အါထီၣ်ဝဲဒၣ်ယဲၢ်မျးကယၤ ဃုမျးကယၤ နွံမျးကယၤ အါထီၣ်ဘၣ်မးလီၤ. ဘၣ်မနုၤတၢ်လိၣ်ဘၣ်စ့လၢအကမၤတၢ်မ့ၢ်ပဒိၣ်န့ၣ် တမ့ၢ်လၢစ့ဟဲဝဲနုာ်လၢအဂၤတအိၣ်, အအိၣ်လၢအထၢတၢ်ခိတၢ်သွဲန့ၣ်မ့ၢ်ဧါ. ဒီးဖဲန့ၣ် ထံဖိကီၢ်ဖိဘၣ်နးဘၣ်ဖှီၣ်ကအုကစွါ တၢ်ပူၤတၢ်လဲၤတထီၣ် ပထၢတထၢအါထီၣ် အဃိန့ၣ် ဘၣ်ဂၤန့ၣ် မၤမၤတၢ်ဆဲးတဘ့ၣ်န့ၣ် ဟ့ၣ်ထဲပဒိၣ်န့ၣ်ဒီး အိၣ်ဘၣ်လၢကစၢ်ခီၣ်န့ၣ် တစဲးဖိလီၤ. သးလီၤဘှံးလီၤတီၤအံၤ သ့ၣ်န့ၣ် နမၤတသ့ဘၣ် နအိၣ်လၢကီၢ်တဘ့ၣ်မ့ၢ်ဧါ. သနာ်က့ဒီး Trump ဒ်န့ၣ် အဝဲတအဲၣ်ဒိးမၤဝဲဒၣ်လၢ ကထၢဝဲဒၣ်လၢကမျၢၢ်ဖိအ tax ဘၣ်အဃိန့ၣ် အဝဲကဘၣ်မၤထီၣ်ဝဲဒၣ်အကမၢ်န့ၣ်လီၤ. ဒီးပတဲတၢ်ခဲလၢာ်န့ၣ် အိၣ်ဝဲဒၣ်ဒီးအ consequence လီၤ. အဝဲကမၤထီၣ်ဝဲဒၣ်အကမၢ်န့ၣ် မ့ၢ်ပကတဲလဲၣ် မ့မ့ၢ်ဆိကမိၣ်လၢတခးစါအဂီၢ်ဒီး တလိၣ်ထၢယ tax ဘၣ်ဒီး ယတၢ်ပူၤလံ. မ့ၢ်တၢ်လၢအဂ့ၤလီၤ လၢန့ၣ် နကီၢ်ကမၣ်ထီၣ်န့ၣ်န့ၣ် လၢနဖိကၠိလံၤကၠိ နထံနကီၢ် ဘၣ်မနုၤလဲၣ် တၢ်လၢထံကီၢ်နာ်က့ ဒ့ၣ်ကမၣ်အါထီၣ်အါထီၣ်လီၤန့ၣ် credit လီၤအံၤ. ဘၣ်မနုၤလဲၣ် Moody rate နီၤ Moody rate န့ၣ် အဝဲအမဲရကၤန့ၣ် လၢညါအိၣ် number one နီၤ အိၣ်လၢ AAA plus credit မ့ၢ်နီၤ. ပမ့ၢ်တဲလၢ credit ဒ်ပှၤနီၤနၢ်ပၢၢ်လီၤ ပှၤကညီနီၤနၢ်ပၢၢ်ဘၣ် credit အမဲရကၤ credit အိၣ်ဝဲဒၣ်လၢ AA plus ခဲခဲအံၤလီၤက့ၤဝဲဒၣ်လၢ BBB plus မ့ၢ်နီၤ. AA plus လီၤလၢ B plus န့ၣ် တမ့ၢ်တၢ်ကလီကလီဘၣ် လီၤဖးဒိၣ်ညါ. ဘၣ်မနုၤဃိလဲၣ် တၢ်အကမၣ်အါမ့ၢ်နီၤ ပကိးလၢ national debt န့ၣ် အါဒိၣ်မး ဒီးလၢညါန့ၣ် အိၣ်ဆံးအါလဲၣ်ခဲအံၤ Donald Trump အ big beautiful bill တဘ့ၣ်မ့ၢ်ဖျိန့ၣ် ကအိၣ်ဆံးအါလဲၣ်န့ၣ် ဖဲန့ၣ် ယကဒုးနဲၣ်ဝဲဒၣ်တၢ်ဂီၤတဘ့ၣ်နီၤ. အတၢ်န့ၣ်ကထီၣ်ဘးဝဲဒၣ်စးအါလဲၣ်ခီန့ၣ် ယတၢ်ဂီၤဘ့ၣ်တဘၣ်ခီန့ၣ် ယကလဲၤကွၢ်စဲးမး Sorry. ကဲ ကွၢ်ဝဲဒၣ်တၢ်ဂီၤတဘ့ၣ်စဲးဖိနီၤ ယကဒုးန့ၣ် အဝဲအံၤအမဲရကၤအကမၣ်ခဲကဲအိၣ်ဆံးအါလဲၣ်နီၤ, အဝဲပကိးဝဲဒၣ်လၢ national debt မ့ၢ်နီၤ, မ့ၢ်ကွၢ်ဝဲဒၣ်လၢနံၣ်လၢတကထိခွံကယၤ, မ့ၢ်ကွၢ်န့ၣ် တနံၣ်နံၣ်အါထီၣ်လီၤ တမူတကိးသ့ၣ် ပမ့ၢ်ကွၢ်န့ၣ်မ့ၢ်နီၤ တနံၣ်နံၣ်အါထီၣ်လီၤ, အစှၤလီၤကဲဆီဘၣ် သနာ်က့အတၢ်လီၤဝဲဒၣ်ဖဲတထံၣ်လၢခံကထိနံၣ်တခါ ခဲခဲအံၤဒ်ဆါတခါဒီး စးထီၣ်ပၠးဝဲဒၣ်ဖဲ something 1990 1980 ဟဲဝဲဒၣ်ဆူ2020 မ့ၢ်နီၤ, နကွၢ်ဝဲဒၣ်လၢဖဲဆၢကတီၢ်န့ၣ် အမဲရကၤ အဒ့ၣ်ကမၣ်န့ၣ် အိၣ်ဝဲဒၣ်ဖဲ 40 40 ဘျဲၣ် 30 ဘျဲၣ် something ဖဲန့ၣ်မ့ၢ်နီၤ, ဘီဒီးဟဲလီၤဝဲဒၣ်တစဲးဖိ, ဘျီတၢ်ဟဲက့ၤထီၣ်ဒီးဝဲဒၣ်လၢအံၤတုၤလၢ64.4, တၢ်အံၤဖဲတချုးတုၤလၢခံကထိနံၣ်ဘၣ်မ့ၢ်နီၤ, ဆါတခါအံၤမၤဝဲဒၣ်ဒီးနံၣ်အနံၣ်အတၢ် အစှၤတလၢမ့ၢ်နီၤ sorry, ဘီဒီးဖဲခံကထိနံၣ်န့ၣ် တၢ်ဟဲက့ၤလီၤကဒီးဖဲ54 54 လီၤဒီးဂဲၤတၢ်ဟဲက့ၤထီၣ်ကဒီးလၢ 61 လၢအဝဲဒၣ်ခံကထိဘျဲၣ်ဖဲဖဲအသိး ဖဲဖဲကၠိဒုကဘၣ်မတၤတဂၤပၢဝဲဒၣ်လၢန့ၣ် အဝဲ Obama ဟီ တကၠိကၠိလီၤအသိးနီၤ ဖဲဖဲအီၤဒ်န့ၣ် Trump အဝဲဒၣ်ဖဲလၢခံကထိ 16 17 18 19 မ့ၢ်န့ၣ် Donald Trump ပၢတၢ်ကၠိ ဖဲတၢ်ဘၢၣ်စၢၤတခါအံၤနီၤအံၤ, ဖဲတၢ်ဘၢၣ်စၢၤတခါအံၤန့ၣ် အဝဲထီၣ်ဝဲဒၣ်လၢလံာ်ထဲအံၤ, တကယၤ 100 ဘျဲၣ် Donald Trump ဒီး Joe Biden ပၢတၢ်စူၤဖဲအံၤသ့ၣ်နီၤ 2021, 2025, မ့ၢ်ဘၣ် Joe Biden ပၢတၢ်လၢ 21 လၢခီပၤနီၤ, ဖဲတၢ်ဘၢၣ်စၢၤတခါအံၤအီၤဒီးကဲ Donald Trump ပၢတၢ်မ့ၢ်နီၤ က့ၤကွၢ်ဝဲဒၣ်ဖဲအံၤ 150 န့ၣ် ထီၣ်လၢဖီခိၣ်န့ၣ် တုၤဝဲဒၣ် 100 ဘျဲၣ်နီၤ, ဘၣ်တုၤဝဲဒၣ်ဖဲ 2020 န့ၣ် အတၢ်အိၣ်ဝဲဒၣ်ဖဲ 132, ဘၣ် 2021 Joe Biden ထီၣ်နီၤ, Joe Biden ထီၣ်ဒီးဟဲက့ၤလီၤဒၣ်အံၤစဲးဖိ, တလီၤပသ့ဘၣ်နာ်က့ တၢ်အိၣ် 120, ဖဲလၢ 2020 အတီၢ်ပူၤန့ၣ် ထီၣ်ဝဲဒၣ်တုၤဘူၣ်တုၤညါလၢ 140 ညါန့ၣ်ဧါ, ဘၣ်ဆၣ်နာ်က့ဟဲက့ၤလီၤဝဲဒၣ်အံၤဖဲ ခီဃီၤဝဲဒၣ်လၢ 2021 2023, ဖဲလၢ Joe Biden ပၢတၢ်စူၤဖဲသ့ၣ်ဖဲန့ၣ်အံၤ အက့ၤလီၤဝဲဒၣ်စဲးဖိ လီၤအါဘၣ်လီၤတစဲးဖိ, ပမ့ၢ်တဲလၢ 132 လၢဟဲက့ၤလီၤဝဲဒၣ်တုၤဖဲ 121 န့ၣ် လီၤဖးဒိၣ်ညါက့မ့ၢ်နီၤ, လီၤစဲးဖဲန့ၣ်န့ၣ်မ့ၢ်နီၤ အဃိသတးန့ၣ်လီၤဝဲဒၣ်စဲး, နကွၢ်အထီၣ်ဒိၣ်ဖဲလီၤ အထီၣ်ဒိၣ်ဖဲအဝဲ Donald Trump ပၢတၢ်အံၤလီၤ. ပကတဲလဲၣ် တၢ်တမ့ၢ်ပတဲဝဲဒၣ်လၢပပာ်ဒ့ၣ်ပာ်ကမၣ်အီၤနီၤ ပမ့ၢ်က့ၤကွၢ်က့ၤလၢ information ဒီး တၢ်ပာ်ဖျါဖီခိၣ်ဒီးအိၣ်ဝဲဒၣ်က့ ပှၤလၢအကနၣ်ဝဲမ့ၢ်တမုာ်ဘၣ်ကျါဒီး မၤစၢၤတဘၣ်စ့ၢ်ကီးဘၣ် အဝဲအီၤဒုဒီးလၢ တၢ်ကစီၣ်ပာ်ဖျါဝဲဒၣ် ဒ်ဖီခိၣ်ဒီးပက့ၤကွၢ်က့ၤလၢကၠိတကၠိတကၠိဒီး တနံၣ်တနံၣ်လၢအဝဲဒၣ်ကီၢ်ခိၣ်မတၤပၢတၢ်လဲၣ်ဒီးအဝဲမၤသးကဲမ့ၢ်နီၤ. Anyway ဖဲတကတီၢ်ဝဲအံၤလၢ Joe Biden ပၢတၢ်လီၤကဒါတစဲးဖိ, လီၤကဒါတစဲးဖိနာ်က့န့ၣ် အအါန့ၢ်ဝဲဒၣ် 150 ဒံး, တမ့ၢ်လၢကမၣ်ဃူကိးဘၣ် ကမၣ်န့ၣ် တလၢဝံၤခိၣ်သၣ်ဃံလံ. စံးတၢ်န့ၣ် ဖဲအံၤန့ၣ် 125 တီၤ GDP, per GDP န့ၣ် အဝဲ ဟ့ၣ်တၢ်ဒိနီၤ, ဟ့ၣ်တၢ်ဒိလီၤ ပကတဲအီၤလၢပနၢ်ပၢၢ်ညီညီလီၤ. အဃိလၢပမ့ၢ်ကွၢ်က့ၤအီၤဒီး ဘျီတခီၣ်ပှၤကနၣ်ဝဲပယၤတဘၣ်အီၤမ့ၢ်နီၤ. စံးတၢ်န့ၣ်ဒီး နစ့အိၣ်တပီၢ်, နစ့အိၣ်တပီၢ်န့ၣ် နမ့ၢ်သူဝဲဒၣ်ဖဲ 40 န့ၣ် နတၢ်အိၣ်တၢ်ဒံး 60 ဧါ မ့ၢ်ဧါ. အဃိသတးန့ၣ်ဒီး နစ့အိၣ်တပီၢ် နဟံးလိၢ်စ့ 40 နကလီၤဘၣ်ဒီး စ့အ့ၣ်န့ၣ် ဒ်လဲၣ်ဒ်လဲၣ်န့ၣ် နတၢ်န့ၣ် cover သးဒံးမ့ၢ်နီၤ. နစ့န့ၣ် အါန့ၢ်နကမၣ်ဒံး, နစ့လၢအိၣ်လၢနထၢၣ်ပူၤန့ၣ် အါန့ၢ်နကမၣ်ဒံး. ခဲခဲအံၤဒ်န့ၣ် စံးတၢ်န့ၣ်ဟီဒ်န့ၣ် အစ့ခဲခဲန့ၣ် အမဲရကၤစ့မ့ၢ်အိၣ် 10000 န့ၣ်နီၤ, အကမၣ်န့ၣ်အိၣ်ဝဲဒၣ် 10000 ဘျဲၣ်, အကမၣ်ဒီးစ့အ့ၣ်စ့ဖီန့ၣ် ဒိၣ်န့ၢ်ဝဲဒၣ်ဒံးအစ့မိၢ်ပှၢ်လၢ အတၢ်အိၣ်ဒံး စံးတၢ်န့ၣ်ဒီး ယမၤစ့န့ၣ် စံးတၢ်န့ၣ်ဒီး ပှၤတဂၤနီၤ မၤန့ၢ်စ့ 10000 တလါ 10000 ဟ့ၣ်တၢ်ဒိဒိ တနံၤ တလါန့ၣ် နကန့ၢ်လါလဲ 10000, သနာ်က့တလါန့ၣ်နီၤ နပှ့ၤတၢ် နသူတၢ် နသူကျိၣ်သူစ့သ့ၣ်တဖၣ်န့ၣ် အါန့ၢ်ဒံး 10000 ဘျဲၣ်ဒံး အန့ၣ်နကမၣ်တထီၣ်ယၤ နကမၣ်ထီၣ်, အဃိန့ၣ်ဒီး နစ့အီၤဒ်အိၣ် 10000 လီၤ. နသူစ့အီၤဒ်န့ၣ် 10000 ဘျဲၣ် ဒီးနသူသ့ကလီၤ နကလဲၤဟံး credit card နကလဲၤဟံးလိၢ်လၢဘၣ် မ့ၢ်တခါဟံးလိၢ်ပှၤစ့ဧါ, စံးတၢ်န့ၣ်ဒီး နသူတၢ်န့ၣ် အါန့ၢ်ဒံးတၢ်လၢနအိၣ်ဒံး, နသူဝဲဒၣ်စ့န့ၣ် အါန့ၢ်ဒံးလၢ နလါလဲဒံး, ဒ်န့ၣ်အသိးလီၤ အန့ၣ်ပဟ့ၣ်တၢ်ဒိဒီး ဒ်န့ၣ်အသိးလီၤ ခဲခဲနာ်က့န့ၣ်နီၤ အမဲရကၤနာ်က့န့ၣ်နီၤ အကမၣ်န့ၣ် သးပကွၢ်ဝဲဒၣ်ဆး တနံၣ်တနံၣ်န့ၣ်ဟဲဂီၤတရံးတမးနီၤ, အတၢ်န့ၣ် national debt န့ၣ် အတၢ်အါထီၣ်အါထီၣ်တလီၤစှၤဘၣ်နီၤ, တလီၤစှၤဘၣ်န့ၣ် အါထီၣ်အါထီၣ်အါထီၣ်ဘျီဒ်န့ၣ် ခဲခဲန့ၣ် အတၢ်အါဖျီၤ ကဲ GDP နီၤ, အကီၢ်အမဲရကၤ အတၢ်ဟဲနုာ်စ့အိၣ်ဝဲဒၣ် 150 န့ၣ် ခဲခဲန့ၣ် အသူဝဲဒၣ်စ့န့ၣ် အါန့ၢ်ဒံး 150, စံးတၢ်န့ၣ် သူဝဲဒၣ်စ့န့ၣ် အါန့ၢ်ဒံးဝဲဒၣ် 2200, အဃိနီၤ အတၢ်ကဲထီၣ်ဝဲဒၣ် 12200, ဒ်ထီၣ်ကမၣ်ယူၤဝဲဒၣ်န့ၣ်လီၤ. ဒီးခဲခဲအံၤန့ၣ် တဲဝဲဒၣ်အမဲရကၤန့ၣ် အကမၣ်အိၣ်ဝဲဒၣ်အကကွဲၢ် 36 မ့ၢ်နီၤ, အကကွဲၢ်လၢအကွဲၢ် 36 national debt အမဲရကၤတၢ် အိၣ်ဝဲဒၣ်ဒ်န့ၣ်, သနာ်က့ဒီးလၢပတဲဝဲဒၣ် one big beautiful bill တခါအံၤ မ့ၢ်ဖျိခဲလၢာ်ခဲဆ့ officially ဒီး ကကဲထီၣ်ဝဲဒၣ် law လၢတၢ်ကစးထီၣ် act တၢ်ကစးထီၣ်သူအီၤလီၤန့ၣ် ကဟဲကၠီးဝဲဒၣ်အမဲရကၤကမၣ်စ့ၢ်လဲၣ်, ထိၣ်သတြီၤက့ၤ အကကွဲၢ်လၢ 36 န့ၣ် ကအါထီၣ်စ့ၢ်အါလဲၣ် ပကလဲၤဝဲဒၣ်လၢ next information နီၤ, အဝဲအံၤပထံၣ်ဝဲဒၣ်လၢ နကမၣ်န့ၣ်အိၣ်ဝဲဒၣ်သ့ဒ်အံၤ, နစ့အိၣ်တပီၢ် နအီၣ်လၢာ်တပီၢ်ဘျဲၣ် တၢ်ဘျဲၣ်တခါန့ၣ် ဟးဃ့လိာ်ဃ့ခီပှၤညီတၢ်, အဃိန့ၣ် ကမၣ်ထီၣ်မ့ၢ်ဧါ, တမ့ၢ်ကမၣ်ထီၣ်ယိာ်ဘၣ် ဘၣ်ဟ့ၣ်ဘၣ်နစ့အ့ၣ်ဒံး, ဒီးခဲအံၤယကလဲၤဝဲဒၣ်အံၤတၢ်ဂ့ၢ်တဘ့ၣ်အံၤနီၤ, ခဲအံၤပကတဲဝဲဒၣ်လၢ ပြဿနာ ထီၣ်ဝဲဒၣ်လၢ Elon Musk ဒီး Donald Trump န့ၣ် Elon Musk တဲဝဲဒၣ်လၢ တၢ်ဂ့ၢ်ဖဲန့ၣ်ကထံၣ်လီၤမ့ၢ်နီၤ, Elon Musk န့ၣ်လၢအပူၤကွံာ်န့ၣ် အဝဲန့ၣ် support ဝဲဒၣ် အဝဲဒၣ် Democrat, support ဝဲဒၣ် Democrat ဝံၤလီၤအတၢ်ဘျဲဘၣ်အီၤနီၤ, လၢခံလၢအဝဲက့ၤ support ဒီးဝဲဒၣ် Donald Trump မ့ၢ်ဧါ, သူဝဲဒၣ်စ့န့ၣ်နီၤ ကထီၣ်ဘးဝဲဒၣ်လၢအကကွဲၢ် 300 ညါ, လၢ Donald Trump ကနၢၤဝဲဒၣ်တၢ်ဖးလၢကဲဝဲဒၣ်ကီၢ်ခိၣ်သဘျီမ့ၢ်ဧါ ဒ်သိးပတဲညီနုၢ်အသိးန့ၣ် ဒီးမၤဘၣ်ဝဲဒၣ်လံ ပီဘၣ်ဝဲဒၣ်လၢ Republican လံစ့ၢ်ကီး, ဒီးအတၢ်မၤလဲၤမၤက့ၤန့ၣ် အတၢ်တဟီၣ်ဒီးလၢအဂီၢ်အါဘၣ်. အဃိန့ၣ် အဝဲတဲဝဲဒၣ်ခံဖုလၢာ်နီၤ နသုခံဖုလၢာ်, Democrat မ့ၢ်ဂ့ၤ Republican မ့ၢ်ဂ့ၤ နသုတလီၤဆီလိာ်သုသးဘၣ်, သုတလီၤဆီလိာ်သုသးဘၣ် အကတၢၢ်န့ၣ် တလူၤသူအီၤမ့ၢ်နီၤ. ဘၣ်မနုၤဃိလဲၣ် တၢ်မုၢ်လၢ်လၢ Elon Musk မုၢ်လၢ်ဝဲဒၣ်မ့ၢ်ဂ့ၤလၢအကမၤဝဲဒၣ်န့ၣ် တကဲထီၣ်လိၣ်တဘၣ် အဘူးကတၢၢ် Doge အတၢ်ဖံးတၢ်မၤန့ၣ်ဧါ, ပလဲၤမၤက့ၤ ကဲသရၣ်ခဲလၢာ်ဒီး ပှၤတပီပှၤတကနၣ်တၢ်က့ဘၣ် အဲၣ်ဒိးမၤခဲလၢာ်ဒီး မၤဝဲတသ့စ့ၢ်ဘၣ်လၢလီၢ်ခံကတၢၢ်ဒီး အဝဲ control ပှဲၤဒီးဟးထီၣ်ဝဲဒၣ်မ့ၢ်နီၤ, လၢဝံၤလီၢ်ခံ အဃိသတးန့ၣ်ဒီး Elon Musk ဒီးခဲ Donald Trump အ့ၣ်လိာ်အသးန့ၣ် တဲဝဲဒၣ်လၢ Donald Trump န့ၣ် တဲဝဲဒၣ်ပတီၢ်တုၤလၢကဘၣ်က့ၤဆှၢက့ၤဝဲဒၣ် Elon Musk လၢ Africa ဘၣ်မနုၤဒီး Elon Musk ဒုး အဝဲတမ့ၢ်ဝဲဒၣ်ပှၤအိၣ်ဖျဲၣ်ထီၣ်လၢ America ဘၣ်မ့ၢ်နီၤ, ဘၣ်မနုၤဃိဒီးတၢ်ခဲခဲန့ၣ် ဘၣ်ဃးလၢမ့ၢ် immigration တၢ်ဂ့ၢ်ကီလၢကီၢ်အမဲရကၤန့ၣ် သ့ၣ်ညါလီၤဃံၤမး, အဃိဒီးနကဟဲနုာ်လီၤလၢမနုၤလဲၣ် နကဟဲနုာ်လီၤမတၤလဲၣ် ပှၤမ့ၢ်တစဲးနၤဘၣ်န့ၣ် ပှၤဆှၢက့ၤနၤသ့ ခဲမုၢ်ဆ့ၣ်ခဲမဟါလီၤ. အဃိဒီးခဲခဲန့ၣ် Elon Musk တဆိန့ၣ်အပျံၤ Donald Trump တပျံၤဘၣ်. အဝဲဟူးထီၣ်ဒီးအသီတဘျီန့ၣ် လၢအသးတမံဝဲဒၣ်လၢ One Big Beautiful Bill ခါဘၣ်န့ၣ် စ့ၢ်ကီးမ့ၢ်နီၤ, ဘၣ်ဆၣ်န့ၣ် အဝဲဟ့ၣ်ဝဲဒၣ်တၢ်ဂ့ၢ်လၢ ခဲခဲအံၤန့ၣ် နကဟဲကၠီးဝဲဒၣ်ဒ့ၣ်ကမၢ်သ့ၣ်တဖၣ်န့ၣ်လၢ အမဲရကၤအဂီၢ်န့ၣ် စ့နီၣ်ဂံၢ်တခါအံၤ ယၤလီၢ် ဒွးဂ့ၢ်မးတဘၣ်လၢၤဘၣ်. နကွၢ်စ့ၢ်ဝါနီၣ်ဂံၢ်တခါမ့ၢ်နီၤ, ယဲၢ်ဝးဝး, ခီပညီဝးဝးန့ၣ် လွံၢ်ဘျီဒီးယဲၢ်တတိၢ်န့ၣ် မ့ၢ်ပဖးက့ၤဝဲကလၢ ယဖးတဘၣ်လၢၤမ့ၢ်ယဲၢ်, အခီပညီယဲၢ်ဆံ အကကွဲၢ်ကကွဲၢ်ယဲၢ်ကလီၢ်, အကကွဲၢ်အကကွဲၢ်လၢယဲၢ်ကကွဲၢ်ယဲၢ်န့ၣ် ပဖးက့ၤကလၢ ယဖးတဘၣ်လၢၤဘၣ် နကွၢ်မ့ၢ်နီၤ, ဝးဝးန့ၣ်လွံၢ်ဘျီ ဒီးယဲၢ်တဖျၢၣ်နီၤ, ယဲၢ်ဝးဝးလွံၢ်ဘျီ လၢအကဟဲဒုးအိၣ်ထီၣ်ဝဲဒၣ် ကီၢ်အမဲရကၤ national debt အဒ့ၣ်အကမၢ်လၢ One Big Beautiful Bill တဘ့ၣ်အံၤ မ့ၢ်ဖျိဝဲဒၣ်သပှၢ်ကတၢၢ်န့ၣ်လီၤ. အဃိဒီး Elon Musk တဲဝဲ နကမၤမနုၤလဲၣ်, နကဒုးအိၣ်ထီၣ်ဝဲဒၣ်ကီၢ်အမဲရကၤအဒ့ၣ်အကမၢ်ဒီး နကပူလီၤဝဲဒၣ်တၢ်ဒ့ၣ်တၢ်ကမၢ်သ့ၣ်တဖၣ်လၢကမျၢၢ်ထံဖိကီၢ်ဖိအိၣ်န့ၣ်လီၤ. တဲဝဲကန့ၣ်, သုကနၣ်မုာ်မုာ်သ့ၣ်ညါဘၣ် တဲဒုးတဲဝဲကန့ၣ်, ဒီးအဝဲ အဃိသတးန့ၣ်ဒီး ဖဲန့ၣ် Elon Musk တဲဝဲဒၣ်ဒ်န့ၣ်ဝံၤလီၢ်ခံန့ၣ် Elon Musk တဲစ့ၢ်ကီးဝဲဒၣ်လၢသးကဂုာ်ကျဲးစၢးဝဲဒၣ် midterm election, တၢ်လၢ midterm election န့ၣ် Congress န့ၣ် ခီပညီ ပှၤမၤထံရူၢ်ကီၢ်သဲးလၢပကိးဝဲဒၣ် ယိၤကိးဝဲဒၣ် စစဝီန့ၣ် အိၣ်လၢဘျီၣ်ဒိၣ်ထးဘျီၣ်ဒိၣ်လးဧါန့ၣ် 2 နံၣ်တဘျီန့ၣ် အဝဲသ့ၣ်န့ၣ် တၢ်ဘၣ်တၢ်ဃုထၢအီၤမ့ၢ်နီၤ, တမ့ၢ်ဒ်သိးလၢကီၢ်ခိၣ်ဘၣ် ကီၢ်ခိၣ်န့ၣ် 4 နံၣ်တဘျီ, မ့ၢ်သးလၢ midterm ဟီဒ်န့ၣ် ပှၤဂဲၤထံရူၢ်ကီၢ်သဲးလၢအိၣ်ဝဲဒၣ်လၢဘျီၣ်ဒိၣ်ပူၤ ဘျီၣ်ဒိၣ်ထးဘျီၣ်ဒိၣ်လးန့ၣ် 2 နံၣ်တဘျီန့ၣ် တၢ်ဃုထၢက့ၤအီၤ တၢ်ကယွ့က့ၤန့ၢ်အီၤ, အဃိန့ၣ် မ့ၢ်ဘျီၣ်ဒိၣ်ထးဘျီၣ်ဒိၣ်လးတၢ်ဆီတလဲကအိၣ်ထီၣ်, သနာ်က့န့ၣ် Elon Musk တဲဝဲဒၣ်လၢအိၣ်ခိးလၢ midterm ခဲကအု 2 နံၣ် မ့ၢ်ပှဲၤထီၣ်ဘၣ်ဃးလၢဘျီၣ်ဒိၣ်တၢ်ဃုထၢန့ၣ် ယကမၤမူနီၢ်ဒ်သိးလၢ ပှၤတရၢအံၤ ကဆူဝဲဒၣ်န့ၣ်လီၤ. မတၤတရၢလဲၣ်, စံးတၢ်န့ၣ် အဲၣ်ဒိးတဲဝဲ Republican အဖွဲ့, Republican အပှၤ MAGA အပှၤ လၢအဝဲတဘျီခါသးမၤစၢၤတ့ၢ်လံအီၤ လၢကမၤစၢၤဝဲဒၣ် Donald Trump န့ၢ်တၢ်ဖးန့ၣ် ပှၤတရၢအံၤန့ၣ် သးကမၤဝဲဒၣ်တုၤလၢအ lose မ့ၢ်နီၤ, အဆူဝဲဒၣ်ခဲလၢာ်ခဲဆ့န့ၣ်လီၤ. စံးတၢ်န့ၣ် Republican တဆ့ၣ်နီၤဘၣ်ဝဲဒၣ်လၢ ဘျီၣ်ဒိၣ်ထးဘျီၣ်ဒိၣ်လး အခံဆ့ၣ်နီၤအါလၢၤဘၣ် အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ. နခံဆ့ၣ်နီၤမ့ၢ်စှၤန့ၣ် ပှၤမ့ၢ်တီၢ်ဝဲဒၣ်တမံၤမံၤန့ၣ် ပှၤက vote ပှၤကဒုးဖျိထီၣ်ဝဲဒၣ်လီၢ်တခါခါ မ့ၢ် project တခါခါန့ၣ် နကဖျိမ့ၢ်တၢ်လၢအကီဒိၣ်မး. အဃိဒီး Elon Musk တဲဝဲဒၣ် ယကမၤမူနီၢ်လၢ midterm န့ၣ် ပှၤတရၢအံၤန့ၣ် တဆ့ၣ်နီၤဘၣ်ဝဲဒၣ်လၢ Republican အပှၤ တဆ့ၣ်နီၤဘၣ်လၢဘျီၣ်ဒိၣ်ထးဘျီၣ်ဒိၣ်လးနီတဂၤဘၣ်န့ၣ်လီၤ. ဒီးအါန့ၢ်န့ၣ်န့ၣ် Elon Musk တဲစ့ၢ်ကီးဝဲဒၣ်လၢ အသီတထၢ ကီၢ်ခိၣ်အသီတထၢလၢ 4 နံၣ်မ့ၢ်ပှဲၤန့ၣ် တၢ်ကဒုးအိၣ်ထီၣ်ဝဲဒၣ် party လၢကကိးဝဲဒၣ် America Party ပကတဲဒ်မးလၢခဲခဲန့ၣ် ပသ့ၣ်ညါညီနုၢ် party ဒ်အအိၣ်တဘျုးဖုညါ သနာ်က့တၢ်လၢပသ့ၣ်ညါဒီးအပြၢလီၤအသး ဆူၣ်ဆူၣ်ဒီးအထီၣ်ဝံၤထီၣ်က့ၤန့ၣ် အိၣ်ဝဲဒၣ် Republican ဒီး Democrat ခံဖုလီၤ. သနာ်က့န့ၣ် Elon Musk တဲဝဲဒၣ်လၢသးကတ့ထီၣ်ဝဲဒၣ် party တဖု ဒီးကကိးဝဲဒၣ်အမံၤလၢ America Party, America Party လၢကပြၢဝဲဒၣ်ဒီး Republican ဒီး Democrat ဖဲန့ၣ်လီၤ. ဒီးသးကမၤဝဲဒၣ် တုၤလၢ America Party တဖုအံၤန့ၣ် ကနၢၤဝဲဒၣ် Republican ဒီး Democrat န့ၣ်လီၤ. စံးတၢ်န့ၣ် new party မ့ၢ်နီၤ, party လၢအသီလၢကပၢဝဲဒၣ် America န့ၣ် ဒ်လၢသးမၤနၢၤဝဲဒၣ် ခီပညီဒ်လၢသးမၤစၢၤဝဲဒၣ် Republican Donald Trump လၢအပူၤကွံာ် တၢ်တထၢအံၤမ့ၢ်နီၤ လၢအဝဲသ့ၣ်မၤဝဲဒၣ် campaign ဆၢကတီၢ်နၢၤဝဲဒၣ်မဲသ့အသိးန့ၣ် သးမၤဝဲဒၣ်သ့စ့ၢ်ကီးလၢ သးကမၤဟးဂီၤဝဲဒၣ်သ့စ့ၢ်ကီးန့ၣ်လီၤ. အဲၣ်ဒိးတဲဝဲဒၣ်လၢဒ်လၢ သးမၤစၢၤနၤလၢနနၢၤမဲ နနၢၤမဲသ့အသိးန့ၣ် သးမ့ၢ်အဲၣ်ဒိးမၤဝဲဒၣ်လၢ နတနၢၤမဲလၢၤဘၣ် န lose မဲ နဆူနာ်က့န့ၣ် သးမၤသ့လီၤ. အဲၣ်ဒိးတဲဝဲဒၣ်ကန့ၣ်မ့ၢ်နီၤ. ဒီးလၢတၢ်ကန့ၣ်အဃိဒီး Donald Trump န့ၣ် ကိၢ်လိာ်ထီၣ်ဒၣ်က့ၤ ဒီး Donald Trump ကိၢ်လီၤဒၣ်အ့ဟ့နီၤ တဲဝဲဒၣ် Elon Musk န့ၣ် တဲဝဲဒၣ်အတၢ်သးတမံဝဲဒၣ်ဘၣ်ဃးလၢ One Big Beautiful Bill န့ၣ် တဘၣ်ဃးလၢ တဲဝဲဒၣ်လၢအမဲရကၤဒ့ၣ်ကမၣ်ကအိၣ်ထဲထဲထဲဘၣ်နီၤ. အနီၢ်ကီၢ်တမ့ၢ်ထဲ Elon Musk တဲဘၣ် သမူသကိးသ့ၣ်န့ၣ် လဲၤကွၢ်တၢ်ကစီၣ် channel ဖဲလဲၣ်မ့ၢ်နီၤ. အဝဲဒၣ်ပှၤ watch ဝဲဒၣ်ပှၤကွၢ်ဝဲဒၣ်အမဲရကၤဒ့ၣ်ကမၣ်န့ၣ် အတဲတမံၤဃီလီၤ. မ့ၢ်မၤဒ်အံၤန့ၣ် အမဲရကၤကမၣ်ကထီၣ်စံးအါလဲၣ်န့ၣ် တမံၤဃီလီၤနီၤ. လွံၢ်အကကွဲၢ်ကကွဲၢ် လွံၢ်ကကွဲၢ်တုၤလၢ ထီၣ်တုၤဝဲဒၣ်လၢအကကွဲၢ်ကကွဲၢ်ယဲၢ်ကကွဲၢ်န့ၣ်လီၤ. ဒီးပတဲနီၣ်ဂံၢ်နီၣ်ဒွးသ့ၣ်တဖၣ်အံၤ ဒွးက့ၤတဘၣ်ပိာ်လၢၤဘၣ်ဝဲအံၤ ဒီဒူၣ်ဒီထၢ တုၤညါလီၤ အဃိန့ၣ် မ့ၢ်တုၤဖဲဖဲန့ၣ်ဘျီန့ၣ် ကအါထီၣ်ဝဲဒၣ်စးအါလဲၣ် ကအါထီၣ်ဝဲဒၣ်တုၤလၢ 167%. ဖဲမ့ၢ်ကအုန့ၣ် ခဲခဲအံၤန့ၣ် အမဲရကၤအဒ့ၣ်ကမၣ်အိၣ်ဝဲဒၣ်လၢ 120 စးအါလဲၣ် မ့ၢ်ကအု ပကွၢ်ဝဲဒၣ် ဆးတဘ့ၣ်န့ၣ် သးပ့ၤနီၣ်တက့ၢ် က့ၤကွၢ်ကဒါစဲးဖိနီၤ. ခဲခဲအံၤဒ်န့ၣ် အမဲရကၤအကမၣ်န့ၣ်အိၣ်ဝဲဒၣ်လၢ 121.85% မ့ၢ်ဧါ per GDP. အဃိသတးန့ၣ်ဒီး အဝဲအံၤ One Big Beautiful တဘ့ၣ်မ့ၢ်ဖျိန့ၣ် ဆူမဲာ်ညါနံၣ်တဆံတီၢ်ပူၤ လၢအစးထီၣ်သူဝဲဒီးတုၤလၢအနံၣ်တဆံတီၢ်ပူၤန့ၣ် အမဲရကၤန့ၣ် အကမၣ်ကထီၣ်ဝဲဒၣ်လၢ 167 ဘျဲၣ်, 167 ဘျဲၣ် ကထီၣ်လၢ 140 ဖီခိၣ် ကဟဲထီၣ်တုၤလၢတၢ်ဖီခိၣ်လၢညါ ပခးမးဝဲဒၣ် 50, 60 ဘျဲၣ်ကထီၣ်တတုၤလၢညါမ့ၢ်နီၤ. အဃိန့ၣ် ပနိဘျၢဝဲကထီၣ်ဝဲဒၣ်တုၤလၢယဃၣ်ဃၣ်ညါ အန့ၣ်လၢခီပညီနစ့အိၣ်ဝဲဒၣ်တပီၢ် ဒီးနသူအါန့ၢ်ဒံးဝဲဒၣ်တပီၢ်ဃုဆံနွံန့ၣ်လီၤ. အဝဲန့ၣ်ထီၣ်လၢကဒၢစ့ၢ်ကီးမ့ၢ်နီၤ အဝဲကထီၣ်ဖးဒိၣ်ကဒီးဝဲဒၣ်န့ၣ်လီၤ. တဲဝဲဒၣ်ဒ်န့ၣ် အဃိသတးန့ၣ်ဒီး နအ့ၣ်လိာ်သး ယအ့ၣ်သး နတဲလိာ်သး ယတဲလိာ်သး Donald Trump တဲဝဲဒၣ်လၢ တမ့ၢ်ဒံးအဂၤဘၣ် တဲဝဲဒၣ် Elon Musk န့ၣ် အတၢ် ခီပညီအတၢ်တသးမံဝဲဒၣ်သါဘၣ်န့ၣ် တမ့ၢ်ဝဲဒၣ်လၢ ဒ့ၣ်ကမၣ်တခါအဃိဘၣ်မ့ၢ် တဲဝဲဒၣ် အဲၣ်ဒိးတဲဝဲဒၣ်လၢ One Big Beautiful Bill အကျါန့ၣ် ပၣ်ဃုာ်ဝဲဒၣ်ဒီး တၢ်ကဟးထီၣ်ဝဲဒၣ်လၢ Green World Greenland တၢ်ကတီၤသ့ၣ်ကတီၤပှၢ်အခါန့ၣ် ပတဲတၢ်ကတီၤသ့ၣ်တၢ်ကတီၤပှၢ်န့ၣ် project သ့ၣ်တဖၣ်န့ၣ် စ့သ့ၣ်တဖၣ်န့ၣ် အဟဲဝဲဒၣ်လၢပဒိၣ်လၢမၤစၢၤဝဲဒၣ် ဒ်သိးတၢ်သူဝဲဒၣ် EV ကါကါလၢပှၤတနီၤဝဲဒၣ်လၢသိဘၣ် ပှၤနီၣ် battery န့ၣ်ဧါ တမၤဘၣ်ဒိဝဲဒၣ် ozone တမၤဘၣ်ဒိဟီၣ်ခိၣ်အမနုၤမတၤသ့ၣ်တဖၣ်န့ၣ်မ့ၢ်နီၤ ဒီးတၢ်ကပှ့ၤဝဲဒၣ် EV ကါန့ၣ် အပှ့ၤဒိၣ်က့ နကဘၣ်န့ၢ်ဝဲဒၣ် sponsor လၢ အဝဲဒၣ်အမဲရကၤပဒိၣ် ဒ်သိးအမဲရကၤပဒိၣ်မၤတ့ၢ်ဝဲဒၣ်လၢအပူၤကွံာ် နီၢ်ကီၢ်န့ၣ် sign ဃာ်ဝဲဒၣ်ဒီး Elon Musk န့ၣ် တုၤလၢတကထိ sorry 2032, 2032 န့ၣ် ပှၤလၢအပှ့ၤဝဲဒၣ် EV ကါ battery ကါသ့ၣ်တဖၣ်န့ၣ် ကန့ၢ်ဘၣ်ဝဲဒၣ် tax တၢ်တဟံးအ tax ဘၣ် မ့မ့ၢ်ဘၣ်ဟီဒ်န့ၣ် တၢ်ပဒိၣ်ကမၤစၢၤအီၤလၢ tax န့ၣ် မ့ၢ်ယဲၢ်မၢဧါ ဃုမၢဧါ something ဖဲန့ၣ်မ့ၢ်နီၤ ဒ်သိး Canada က့ အအိၣ်ကဲန့ၣ်လီၤ. ပှၤလၢအမ့ၢ်ပှ့ၤဝဲဒၣ် battery ကါတခိၣ်န့ၣ် စံးတၢ်န့ၣ် ကါတခိၣ်မ့မ့ၢ်ယဲၢ်ကလးန့ၣ် ဖဲဖဲန့ၣ် ပှၤကမၤလီၤစှၤန့ၣ် ယဲၢ်မၢဃုမၢလၢတဘၣ်ဟံးဝဲဒၣ် tax ဘၣ် ပိၢ်စၢ်ယဲၢ်န့ၣ်မ့ၢ်မ့ၢ်နီၤ ဘၣ်ဃိလဲၣ် တၢ်လၢနက transfer ဝဲဒၣ် transaction တမ့ၢ်တၢ်လၢအညီဘၣ်. ပှၤတဂၤနီၢ်နီၢ်ကါ diesel နီၢ်နီၢ်ကါ battery နီၢ်ကါသိအိၣ်နတဲအီၤ နကတဲအီၤလၢလဲၤပှ့ၤကါခိၣ်န့ၣ် အတလဲၤပှ့ၤဘၣ်နီၤ. ဘၣ်ဆၣ်န့ၣ် ပဒိၣ်ပပှၢ်သ့ၣ်တဖၣ်န့ၣ် မ့ၢ်ဆဲးတိၢ်ထီၣ်ဝဲသ့ၣ်ခံလၢကျဲတဘိဘိ ဒုးအိၣ်ထီၣ်တၢ်သူၣ်ဖှီၣ်သးဝးတခါခါန့ၣ် အီ ကန့ၣ်ဟီ ယကလဲၤပှ့ၤက့ၤ ယကန့ၢ်ဘၣ်က့ယဲၢ်မၢ ဒီးလီၤဆီဒၣ်ပှၤကညီဖိန့ၣ် အဝဲမ့ၢ်နၢ်ဟူတၢ်ယဲၢ်မၢဃုမၢတဘျီဂီၢ်ခံဘျီဂီၢ်အ long term အဝဲသုဆိကမိၣ်မး ပှၤမ့ၢ်တဲအီၤလၢခဲခဲအံၤဒၣ် Donald Trump တဲန့ၣ် ပှၤလၢအမ့ၢ်မၤအါထီၣ်ဖိန့ၣ် တဂၤန့ၣ် ကဟံးဝဲဒၣ်မ့ၢ်ခံမၢယဲၢ်ပီၢ်တုၤလၢယဲၢ်မၢအ something ဖဲန့ၣ်န့ၣ် ပှၤဘၣ်သးဟံးအါထီၣ်ပှၤဖိဒီဒူၣ်စ့ၢ်ကီးလီၤနီၤ. ဒီးအဂ့ၤလီၤ တၢ်ဟံးအါဖိန့ၣ် ဒီးအဝဲ လၢတၢ်ဂ့ၢ်ဒ်အံၤအဖီခိၣ်န့ၣ်ဒီး တဲဝဲဒၣ်လၢ Elon Musk န့ၣ် အသးတမံသးဘၣ်. ဒီးအါန့ၢ်အန့ၣ်န့ၣ် Donald Trump တဲဝဲဒၣ်လၢတၢ်ဂ့ၢ်တခါအံၤလီၤ. ဘၣ်မနုၤဃိလဲၣ် အဝဲအံၤဟီဒုးကလဲၤဘၣ်ဒိစ့ၢ်ကီးဝဲဒၣ် အဝဲဒၣ် Elon Musk အတၢ်ဖံးတၢ်မၤ ဘၣ်ဃးလၢ EV ကါသ့ၣ်တဖၣ်မ့ၢ်နီၤ Tesla တရၢန့ၣ် Cybertruck တလၢန့ၣ် ဘၣ်သ့ၣ်သ့ၣ်လၢပှၤတစ့ၢ်မုာ်စါ ပှၤကပှ့ၤတၢ်အါလၢၤဘၣ်. ဘၣ်မနုၤဃိလဲၣ် Trump ဟီဒုးန့ၣ် drain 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 နီၤ လၢ drain drain န့ၣ် ကခူၣ်မးလီၤ ခူၣ်မးခူၣ်လီၤ ခူၣ်မနုၤလဲၣ် ခူၣ်သိနီၤ တၢ်ဒ်သိးယတဲန့ၣ် တၢ်လၢ Trump န့ၣ် တၢ်လၢပှၤမၤန့ၣ် အဝဲတမၤဘၣ် တၢ်လၢပှၤတမၤန့ၣ် အဝဲအဲၣ်ဒိးမၤ အလီၢ်ကီၢ်မံၤဒိၣ်သၣ်ဒိၣ်မ့ၢ်နီၤ. ဘၣ်ဆၣ်န့ၣ် တၢ်လွံၢ်နံၣ်ဝံၤလီၢ်ခံ အဝဲမ့ၢ်စံၣ်လီၤလီၤန့ၣ် ပှၤဘၣ်ထီၣ်သီဖဲန့ၣ် ပှၤဘၣ်ဝံထီၣ်ယိးထီၣ်က့ၤလဲၤလဲၤကိလီၤ. ဒီးအဝဲ drain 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 အဃိန့ၣ်ဒီး EV ကါဒုးကမ့ၢ်တၢ်လၢ ကီဝဲဒၣ်လၢ Elon Musk အဂီၢ်န့ၣ်လီၤ. ဒီးအါန့ၢ်န့ၣ်န့ၣ် Donald Trump တဲဝဲဒၣ်လၢ တဲဝဲဒၣ်သးကကျီတဲာ်ဝဲဒၣ် တၢ်မၤစၢၤဘၣ်ဃးလၢ contract လၢ ပဒိၣ်လၢအမၤဝဲဒၣ် contract Elon Musk ဘၣ်ဃးလၢတၢ်ယူၤထီၣ်ဝဲဒၣ် rocket ယူၤဒူၣ်သ့ၣ်တဖၣ်န့ၣ်မ့ၢ်ဂ့ၤနီၤ, ဒီး internet Starlink သ့ၣ်တဖၣ်မ့ၢ်ဂ့ၤန့ၣ် ဆိကမိၣ်ကီၢ်မးဝဲဒၣ် Elon Musk ဒီးန့ၢ်စ့ဒီဒူၣ်အထၢလၢအမဲရကၤပဒိၣ်သ့ၣ်တဖၣ်မၤ contract ဒီးအဃိန့ၣ် တၢ်သ့ၣ်တဖၣ်န့ၣ် ပကကျီတဲာ်ဝံၤ ပတမၤသကိးတၢ်လီၤမ့ၢ်ဧါ ဒီးဖဲန့ၣ် sorry, Elon Musk ကျီတဲာ်ဝံၤ ကျီတဲာ်ဝံၤနီၤ ကျီတဲာ်ခဲအံၤ တဘျီတဲလၢခဲကတလၢခဲမုၢ်ဆ့ၣ်ဘၣ်နီၤ, မၤခဲအံၤန့ၣ်လီၤနီၤ အ့ၣ်လိာ်သး ဖိးလိာ်သး ပတတဲလၢအ့ၣ်လိာ်သးတထိလိာ်သးတမ့ၢ်ဘၣ်နီၤ လၢ social media ဖိပူၤန့ၣ် တၢ်ကစီၣ်ပူၤန့ၣ် ဒုး interview အသးန့ၣ်နီၤ နၤတဲယၤတဲတဲလၢကဒၢ နၤတဲဆါယၤတဲဆါလီၤ. ဒီးလၢလီၢ်ခံန့ၣ် တဲဝဲဒၣ် ဟ့ၣ်ဟ့ၣ် ပှၤသံကွၢ်ဝဲဒၣ် Donald Trump န့ၣ် ပကဲန့ၣ် Elon Musk န့ၣ် ခဲအံၤန့ၣ် က deport က့ၤအီၤလၢအမဲရကၤ sorry လၢ Africa ယကက့ၤ အလီၢ်မ့ၢ်အိၣ်ဒုး တဲဝဲဒၣ်ခဲခဲဒုး တယာ်တဘၣ်ဒံးဘၣ်မ့ၢ်နီၤ ဘၣ်ဆၣ်န့ၣ် တၢ်န့ၣ်အိၣ်လၢ အိၣ်ဝဲဒၣ်လၢအစရီပူၤက့ လၢကအဲၣ်ဒိးက့ၤဆှၢက့ၤဝဲဒၣ် Elon Musk လၢ အဝဲဒၣ် Africa မ့ၢ်နီၤ, ဘၣ်မနုၤဃိလဲၣ် တဲဝဲဒၣ်လၢ ဘၣ်ဆိကမိၣ်ဒံးတဲဝဲဒၣ် အလီၢ်မ့ၢ်အိၣ်လၢမ့ၢ်ဘၣ်က့ၤဆၢဒီး ဘၣ်က့ၤဆၢလီၤပှၤတဂၤအံၤတဘီၣ်ဘၣ်မ့ၢ်နီၤ. အဃိန့ၣ်ဖဲန့ၣ် Elon Musk တဲ နမၤသးကွၢ်ထံၣ်နီၤ, အလလ Elon Musk တဲဝဲဒၣ် အိၣ်ခိးဒံး ခဲကဲယပၢၤသူၣ်ပၢၤသး ယထံၣ်သးဒံးနီၤ, အိၣ်ဒံး နမၤသးကွၢ်ထံၣ်တဲဝဲဒၣ်မ့ၢ်နီၤ, နကမၤသးကွၢ်ယဲတဲဝဲဒၣ် ယၤနာ်က့ ယတၢ်အိၣ်ဒံး အဲၣ်ဒိးတဲယၤနာ်က့ ယဖဲအိၣ်ဒံးမ့ၢ် ခဲယတထုးထီၣ်ဒံးဘၣ်နီၤ, အိၣ်ဒံး ယကိးပာ်စၢၤ ယသူၣ်ယသးန့ၣ် ယပတုာ်ဘၣ်ယၤမ့ၢ်နီၤ, အိၣ်ခိးကွၢ်လၢနမ့ၢ်မၤယၤမး ယကမၤတၢ်မူနီၢ်စ့ၢ်ကီးန့ၣ်လီၤ. အပတီၢ်ဒုးခဲကဲဒီးအ့ၣ်လိာ်သးဒီးတုၤတုၤဘၣ်စၢၤဖဲန့ၣ်, အဃိန့ၣ်ဒီး တဂၤဂၤဂဲၤလိာ်သးလီၤဒီး Elon Musk စ့အိၣ်ကျိၣ်မ့ၢ်ဧါ ဆၢကတီၢ်ခဲအံၤဒီး နသ့ၣ်ညါလီၤ နစ့မ့ၢ်အိၣ်န့ၣ် နငါပှၤညီတၢ်ခဲလၢာ်ကဲထီၣ်လီၤ ပှၤခဲလၢာ်ဒီး အါတက့ၢ် ထံရူၢ်ကီၢ်သဲးပှၤမၤတၢ်ဖိလၢကွၢ်ကျိၣ်မဲာ်စ့မဲာ်ကျါန့ၣ်ဒၣ် နလဲၤဘှဲၣ်လီၤဖဲန့ၣ် တဂၤကကွဲၢ်တဂၤကကွဲၢ်တၢ် အပိာ်နခံဒီဒူၣ်ဒီး Elon Musk မ့ၢ်ဆိကမိၣ်လၢမ့ၢ်သူစ့ယါမၤဝဲသ့လီၤမ့ၢ်နီၤ, အိၣ်န့ၣ်သးကဂဲၤဝဲဒၣ်မူနီၢ်နီၤ, အ Republican ယီၤ မ့ၢ်အ Democrat ယီၤန့ၣ် တအိၣ်လၢၤနီတဖုဘၣ်, ကဒိးထီၣ်ဝဲဒၣ် America Party လၢအသီဒီး ကပၢဝဲဒၣ် America န့ၣ်လီၤ. ဘၣ်မနုၤဃိလဲၣ် Elon Musk တဲဝဲဒၣ်လၢနဒုးအိၣ်ထီၣ်ဝဲဒၣ်ဒ့ၣ်ကမၢ်သ့ၣ်တဖၣ်န့ၣ်န့ၣ် မ့ၢ်တၢ်လၢအလီၤဘၣ်ယိၣ်ဒိၣ်မးလၢ America န့ၣ်လီၤ. Credit လီၤလံ ဒ်သိးပတဲန့ၣ် America န့ၣ် credit လီၤမ့ၢ်နီၤ, ခဲခဲအံၤဟီဒီး နကွၢ်အစ့တရံးတလီၤက့, ဘၣ်မနုၤဃိလဲၣ် ဖဲဖဲန့ၣ် ပကတဲအီၤယသးပ့ၤနီၣ်တဲဝဲဒၣ် ကျဲအိၣ်ဝဲဒၣ်ခံဘိလၢ ထံကီၢ်ပဒိၣ်သ့ၣ်တဖၣ်န့ၣ်လၢအမ့ၢ်အဲၣ်ဒိးမၤအါထီၣ်ဝဲဒၣ်စ့တခါခါလၢကမၤတၢ်အဂီၢ်န့ၣ်နီၤ, အစ့မ့ၢ်တယၢဘၣ်န့ၣ် နီၣ်ဂံၢ်တၢ အဝဲသ့ၣ်န့ၣ်ကထၢအါထီၣ်ဝဲဒၣ်ကမျၢၢ်တၢ်ခိတၢ်သွဲ, မ့ၢ်တအဲၣ်ဒိးထၢကမျၢၢ်တၢ်ခိတၢ်သွဲဘၣ်ဒီး နီၣ်ဂံၢ်ခံ ကဘၣ်ဖြ့အါထီၣ်ဝဲဒၣ်စ့, အမဲရကၤန့ၣ် ဖြ့စ့န့ၢ်မ့ၢ်နီၤ, ဘၣ်မနုၤဃိလဲၣ် တၢ်ဟီၣ်ခိၣ်ချၢဒီဖျၢၣ် ပှၤသူဝဲဒၣ် America officially currency ပှၤပှ့ၤတၢ်ဆါတၢ် ပှၤဆှၢကျိၣ်ဆှၢစ့မနုၤမတၤန့ၣ် ပှၤဒွးဝဲဒၣ်လၢအမဲရကၤစ့တရံးခဲလၢာ်လီၤ. ပှၤသူဝဲဒၣ်အမဲရကၤ ပှၤဟ့ၣ်လီၤသးတၢ်ဘူးတၢ်လဲန့ၣ် ပှၤဒွးလၢအမဲရကၤစ့တရံးလီၤ. ခီဖျိသးလၢအမဲရကၤစ့န့ၣ် ပှၤတၢ်သူအီၤလၢဟီၣ်ခိၣ်ချၢဒီး strong မ့ၢ်နီၤ, သနာ်က့ခဲအတၢ်လီၤလံန့ၣ် မ့ၢ်ကီးသ့ၣ်ဆူမဲာ်ညါန့ၣ် တၢ်ဘၣ်ယိၣ်အိၣ်စ့ၢ်ကီးဝဲဒၣ်လၢမ့ၢ် ခဲခဲဒီးထံကီၢ်လၢပကတဲန့ၣ်မးလၢထီဒုၣ်ဒါလိာ်သးဒီးအီၤနာ်က့န့ၣ် ဂုာ်ကျဲးစၢးဝဲသပှၢ် လၢအဝဲသ့ၣ်တသူဝဲဒၣ်အမဲရကၤစ့လၢၤဘၣ် ကသူဝဲဒၣ်ကစၢ်စ့ လၢမၤလဲၢ်မၤကၤတခီထံတခီကီၢ်ဒီးသိၣ်မှံၤသ့ၣ်တဖၣ်မ့ၢ်နီၤ, လၢအပူၤကွံာ်န့ၣ် တရူးယီၤ Russia ယီၤ မနုၤမတၤ ဟီၣ်ခိၣ်ချၢဒီဖျၢၣ်န့ၣ် သုဘၣ်သူဝဲဒၣ် US dollar လီၤ. ဘၣ်ဆၣ်သနာ်က့ခဲန့ၣ် ပထံၣ်ဝဲဒၣ်လၢပှၤတနီၤနီၤတသူဝဲဒၣ်လၢၤဘၣ်, ဒ်သိးလၢတရူးနာ်က့န့ၣ် တသူလၢၤဘၣ်, တဘျီတခီၣ်လၢတရူးန့ၣ် မၤလဲၢ်မၤကၤဒီး India သ့ၣ်မတၤသ့ၣ်န့ၣ် အဝဲသ့ၣ်တသူဝဲဒၣ် currency လၢ အမဲရကၤတၢ်လၢၤဘၣ်, Russia နာ်က့တသူလၢၤဘၣ် အဝဲဒၣ်ဘၣ်မနုၤဃိလဲၣ် တၢ် Russia ဒီးတၢ် sanction က့လၢတၢ်ဒုးတၢ်ယၤမ့ၢ်ဧါ, အဃိန့ၣ် SWIFT တၢ်သူဝဲဒၣ်ကျိၣ်စ့တၢ် transfer သ့ၣ်တဖၣ်န့ၣ် ပှၤတပီၢ်သူဝဲဒၣ်အမဲရကၤစ့လၢၤဘၣ် လီၤဆီဒၣ်အမဲရကၤဒုၣ်ဒါသ့ၣ်တဖၣ်န့ၣ်မ့ၢ်နီၤ, အအံၤတခါလၢစးထီၣ်အ့ၣ်လိာ်ကဒီးအသးလံ မ့ၢ်ကအ့ၣ်လိာ်ဒီးသးတုၤဝဲဒၣ်အပတီၢ်ဖဲလဲၣ်န့ၣ် ပတသ့ၣ်ညါဒံးဘၣ် ပဘၣ်ကွၢ်ဒံးမ့ၢ်နီၤ, ခဲခဲဒုးကၢ်ရၣ်လီၤဂာ်လၢတဘၣ်လိာ်သးညီဘၣ်, ဒီး Elon Musk န့ၣ် ဖျါသးလၢကမၤဝဲဒၣ်မူနီၢ်တုၤလၢအမဲရကၤကီၢ်ပၣ်တံၣ်ဖးဒိၣ်ခံဖုမးန့ၣ် ကမၤဝဲဒၣ်တုၤလၢအတၢ်ဟူးတန့ၢ်လၢၤဘၣ်ဒီး ကဒုးဝဲဒၣ်ပၣ်တံၣ်လၢအသီန့ၣ် ကမၤထီၣ်အသးကသ့ၣ်ညါလၢၤဘၣ်, တယၤတဘၣ်လၢၤဘၣ် မ့ၢ်ကီးနီၤ အဝဲဒီး ပကဘၣ်ကွၢ်ဒံးဒီးဆူမဲာ်ညါတပတီၢ်ဒံးမ့ၢ်နီၤ, ဒီးဒ်သိးပတဲမုၢ်ကၢန့ၣ် ပဒိၣ်လၢမ့ၢ်တအဲၣ်ဒိးထၢအါထီၣ်ဝဲဒၣ်ပှၤကမျၢၢ်ဖိတၢ်ခိတၢ်သွဲဘၣ်ဒီး အိၣ်ဒီးကဘၣ်ဖြ့အါထီၣ်စ့န့ၣ်လီၤ. နဖြ့စ့နာ်က့န့ၣ် နဖြ့ဒ်အါန့ၣ် နကမၣ်ဒ်ထီၣ်အါလီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ် နထံကီၢ်တနံၣ် နတၢ်ဟဲမ့ၢ်ဟ့ၣ်နမ့ၢ်အိၣ်တကကွဲၢ် ဒီးနသူစ့မ့ၢ်အါန့ၢ်ဒံးဝဲဒၣ်တကကွဲၢ်ဘျဲၣ်လီၤဒီး အနံၣ်ယံာ်နံၣ်ယံာ်လီၤဒီးစ့အ့ၣ်န့ၣ်ဘျီဒ်န့ၣ် ဒီးဘၣ်လီၤမ့ၢ်ယါ, လိၣ်တဲအါလၢၤဘၣ် ဒ်သိးပကွၢ်မုၢ်ကဆးသ့ၣ်တဖၣ်န့ၣ်မ့ၢ်နီၤ, တဲတၢ်ဂ့ၢ်စ့န့ၣ်အဃိန့ၣ် Elon Musk တဲဝဲဒၣ်ယမၤစၢၤနၤလၢ ဘၣ်ဃးလၢဒုးအိၣ်ထီၣ်ဝဲဒၣ် Doge တခါန့ၣ် ကမၤလီၤစှၤဝဲဒၣ် ဒ့ၣ်ကမၢ်စံးဃာ်က့ၤ ပဒိၣ်စ့ဟးခၢၣ်ဝဲဒၣ် UC ခၢၣ် UC ခဲအံၤဘၣ်ဒိတစှၤဘၣ်နီၤ, ပှၤလီၤသးဝံၤလီၤဒိတအီၣ်ဘၣ်အီဘၣ်ဆူခံဆူကျိၤ လိၣ်ဘၣ်ကသံၣ်ကသီတၢ်မၤစၢၤသ့ၣ်တဖၣ်န့ၣ် သံဒီဒူၣ်ဒီထၢလံ, ကသံအါထီၣ်ဒံးဒီး ခဲကတၢ်ခၢၣ်ဘၣ် လၢအဝဲဒၣ်စ့သ့ၣ်တဖၣ်တၢ်စံးအီၤမ့ၢ်ဧါ ဒ်သိးပတဲန့ၣ်မ့ၢ်နီၤ, အလၢတဒူၣ်ဝဲဒီး အ့ၣ်လိာ်အသးလၢန့ၣ်ဒူၣ်ဝဲဒီးခီၣ်လီၤဒိသံ, ဒီးအဝဲ အိၣ်ဒံးလၢဘၣ်ဃးလၢ One Big Beautiful Bill န့ၣ်နီၤ, စ့သ့ၣ်တဖၣ်န့ၣ် ပကတဲသးတနီၤန့ၣ်နီၤ, အါတက့ၢ်န့ၣ် ဒ်သိးလၢပှၤတဲဝဲဒၣ် overtime န့ၣ် တၢ်တထၢ tax လၢၤဘၣ်, ဒီးအဝဲ အ tip မ့ၢ်နီၤ, လီၤဆီဒၣ် tip န့ၣ် ဒ်သိးလၢပှၤလဲၤအီၣ်တၢ်လၢ restaurant မနုၤမတၤန့ၣ် ပှၤမၤတၢ်လၢ ဘၣ်မနုၤဃိလဲၣ် နမ့ၢ်လဲၤအီၣ်တၢ်ဒ်သိးလၢ ဆဲးဖိဆံးဒီး ပတသ့ၣ်ညါဘၣ်နီၤ, ဒ်သိးလၢပှၤအိၣ်လၢပှၤလဲၤအီၣ်တၢ်လၢ hotel ပှၤတူၢ်ဒိၣ်ကိးဒိၣ် royal family ပှၤ rich people လဲၤအီၣ်တၢ်န့ၣ် ဘၣ်ဟ့ၣ်ဒီး tip မ့ၢ်ဧါ, ထံတမ့ၢ်တဘၣ်ခံဘၣ်ဆံခံဆံဘၣ် အဝဲသ့ၣ်အီၣ်တၢ်န့ၣ်နီၤ, ထံတဘျီဘျီန့ၣ် မ့ၢ်အီၣ်တၢ်လၢအကလးန့ၣ် ထံလဲၤလၢအမၢ, အဃိန့ၣ် ထံသ့ၣ်တဖၣ်န့ၣ် မ့ၢ်ထီၣ်ဝဲဒၣ်လၢ restaurant owner business သ့ၣ်တဖၣ်န့ၣ် အဝဲသ့ၣ်နာ်က့န့ၣ် ကဘၣ်ဟ့ၣ် tax ဘၣ်ဆၣ်သနာ်က့တၢ်သ့ၣ်တဖၣ်န့ၣ် Donald Trump န့ၣ် တလိၣ်ဟ့ၣ် tax လၢၤဘၣ် အဃိသတးန့ၣ် ကဲဘျုးလၢ ကဲဘျုးဝဲဒၣ်လၢပှၤ business သ့ၣ်တဖၣ်န့ၣ်အဂီၢ်လီၤ. ပှၤလၢတ business ပှၤမုၢ်ဆ့ၣ်မုၢ်ဂီၤအဂီၢ်န့ၣ် တၢ်နာ် တၢ်ကျီတဲာ်စံးတၢ်န့ၣ် တမ့ၢ်ဝဲဒၣ်လၢကျီတဲာ်ခဲလၢာ်ဘၣ်နီၤ. အဝဲဒၣ်မၤဃံးထီၣ်ဝဲ မၤလီၤစှၤဝဲဒၣ် Medicare အဝဲဒၣ် တၢ်ဆါဟံၣ်ဆါဖီတၢ်မၤစၢၤသ့ၣ်တဖၣ်လၢပှၤအီၣ်ညီနုၢ်သ့ၣ်တဖၣ်န့ၣ်န့ၣ် ပှၤကဘၣ်တၢ်သမံသမိးကလီၤတံၢ်လီၤဆဲးနီၤ, တၢ်တဟ့ၣ်အီၤညီညီဒ်သိးလၢအပူၤကွံာ်ဘၣ်. ဒီးအဝဲ အ detail အိၣ်အါမး သမူသကိးသ့ၣ်ဒ်သိးပမ့ၢ်တဲန့ၣ် ထီရၣ် သနာ်က့ပတတဲအါလၢၤဘၣ်မ့ၢ်နီၤ, တၢ်မၤလီၤစှၤဝဲဒၣ်တၢ်မၤစၢၤလၢကသံၣ်ကသီသ့ၣ်တဖၣ် လၢအပူၤကွံာ်နီၤ, ပှၤမိၢ်ဒၢ ပှၤပိာ်မုၣ်ပိာ်မၢၤ တၢ်ဘၣ်ကွၢ်ဆၢၣ်မဲာ်လၢမ့ၢ် အဲၣ်ဒိးမၤဟးဂီၤဖိအလဲၤ ဒီသဒၢသး မ့ၢ်မၤကွၢ် HIV ဧါ မၤကွၢ် physical check တၢ်ခဲလၢာ်ခဲဆ့ဘၣ်ဃးလၢ တၢ်အိၣ်ဆူၣ်အိၣ်ချ့တခီပၤနာ်က့န့ၣ် တၢ်ကမၤဃံးတၢ်အီၤ, ဘၣ်သ့ၣ်သ့ၣ်တဘျီခါနမ့ၢ်ဘၣ်လဲၤ free န့ၣ် တဘျီညါအံၤန့ၣ် နတဘၣ်လဲၤ free လၢၤဘၣ်. ဘၣ်သ့ၣ်သ့ၣ်လၢနမ့ၢ်တဘၣ်ဟ့ၣ် 100% ဘၣ်နာ်က့န့ၣ် မ့ၢ်နကဘၣ်ဟ့ၣ်ဝဲဒၣ် 50 60 မျးကယၤ something ဧါ, ဒ်သိးပတဲန့ၣ် ကဟဲဝဲဒၣ်ဒံး တၢ်ဆီတလဲကအိၣ်ထီၣ်ဝဲဒၣ် တၢ်တ free န့ၣ်ဒ်သိးလၢညါ ကြီကြီလၢၤဘၣ်မ့ၢ်နီၤ, တၢ်ကဟ့ၣ်နၤ free ဒ်သိးလၢပှၤဒိးန့ၢ်လၢတၢ်ကဘၣ် တမံၤသဘျီလီၤတံၢ်လီၤဆဲးန့ၣ်လီၤ. ဒီးလၢစ့ One Big Beautiful Bill လၢ ကမၤထီၣ်ဝဲဒၣ်ဒ့ၣ် ကမၢလိၣ်ဘၣ်ဝဲဒၣ်စ့သ့ၣ်တဖၣ်အံၤန့ၣ် ကမၤတၢ်လၢအရ့ဒိၣ်လၢအအၢၣ်လီၤတ့ၢ်ဝဲဒၣ်ဒီးကမျၢၢ်ဖိန့ၣ် တၢ်မၤဃံးဝဲဒၣ်ထံဆၢကီၢ်ဆၢ ကဟ့ၣ်အါထီၣ်ဝဲဒၣ် ICE ပလံးလၢအလူၤဖီၣ်တၢ်ရၢန့ၣ်ဧါ, န့ၣ်အဝဲ ICE တရၢန့ၣ်န့ၣ် အလါလဲက့ၤ ဒီးပှၤမၤတၢ်ဖိတရၢန့ၣ် လါလဲက့ၤ, ဒီးအဝဲ ဘၣ်ဃးလၢထံဆၢကီၢ်ဆၢသ့ၣ်တဖၣ်န့ၣ်နီၤ ကမၤဃံးထီၣ်အဂီၢ်န့ၣ် အဝဲကလိၣ်ဘၣ်ဝဲဒၣ်စ့ လၢက boost ဝဲဒၣ်ပှၤမၤတၢ်ဖိမ့ၢ်ဂ့ၤ, ဒီးလၢအကျါန့ၣ် ပတဲတဲန့ၣ် သမူသကိးသ့ၣ် တၢ်လၢအလီၤစ့ၣ်ဝ့ၤစါဒီး မ့ၢ်က့ တၢ်လၢအလီၤကဲထီၣ် တၢ်လီၤနံၤတခါဒီးမ့ၢ်က့, သနာ်က့ဒီးပကတဲလိာ်သးဖဲတစဲးဖိနီၤ, ကဲပကိးဝဲဒၣ်လၢ alligator Alcatraz မ့ၢ်နီၤ, alligator Alcatraz မ့ၢ် တၢ်တဖျၢၣ်အံၤန့ၣ် အဝဲမၤသးပိၢ်စၢ်က့အံၤနီၤ, အဝဲကအိၣ်ဝဲဒၣ်အကပၤဖဲဖဲအံၤန့ၣ် တၢ်ဘူၣ်ဝဲဒၣ် alligator, alligator န့ၣ် ကမၣ်နီၤ, ကမၣ်တကလုာ်က့မ့ၢ်နီၤ, တမ့ၢ်လၢကမၣ် တၢ်လၢကမၣ်န့ၣ်အိၣ်ခံကလုာ်က့, ပကိးဝဲဒၣ်လၢ crocodile တခါဒီး alligator တခါမ့ၢ်နီၤ, သနာ်က့တၢ်တခါန့ၣ် အကဲဝဲဒၣ်လၢ ဘၣ်တၢ်ဘူၣ်ဝဲဒၣ်ကမၣ်န့ၣ် ဝးဝးလၢတၢ်တဖျၢၣ်အံၤအကပိာ်ကပၤ, တၢ်တဖျၢၣ်န့ၣ် အကဲဝဲဒၣ်ထီၣ်နီၤ, ထီၣ်တဖျၢၣ်အံၤဟီဒ်န့ၣ် အပိၢ်စၢ်န့ၣ်မၤသးက့အံၤ, ဖဲမဟါတနံၤ Donald Trump လဲၤလီၤကွၢ်စ့ၢ်ကီးဝဲဒၣ်, ဒီးနမ့ၢ်ကွၢ် Trump အအိၣ်လၢ Florida မ့ၢ်နီၤ, Florida အတၢ်ကိၢ်နီၤ, ယဆိကမိၣ်သးအဃိန့ၣ် ထီၣ်တဖျၢၣ်န့ၣ် နကွၢ်ပှၤမၤဝဲဒၣ်ပှၤ အပိၢ်စၢ်န့ၣ် တမ့ၢ်လီၤသးလၢထီၣ်လၢပှၤတ့ဝဲဒၣ်ကကနနဒ်သိးလၢ တၢးမူးမူးနီၢ်နီၢ်တမ့ၢ်ဘၣ်နီၤ, လီၤသးလၢထဲလိၤလိၤဘါလိၤလိၤ, ဒီးအကိာ်ပူၤအီၤဒီး ပှၤဂၢၤဝဲဒၣ်လၢ ထးကဲအံၤနီၤ, လၢအိၣ်ဝဲဒၣ်ဒီး တၢ်လီၢ်မံခံထၢခံထၢဖျၢၣ်ဖျၢၣ်က့ အဝဲန့ၣ်ကထံၣ်ဝဲဒၣ် Donald Trump ဆၢထၢၣ်ဝဲဒၣ်ဖဲအံၤဒီးအပှၤ ICE အခိၣ်ဟီမနုၤမတၤနီၤ, လဲၤဆၢထၢၣ်ကွၢ်ဝဲဒၣ်တၢ်တဖျၢၣ်အံၤဒီး Donald Trump တဲဝဲဒၣ်တၢ်မနုၤလဲၣ်, တဲဝဲဒၣ်အဝဲအံၤနာ်က့န့ၣ် တဲဝဲဒၣ်ကပၣ်ဃုာ်ပၣ်ဂီၢ်စ့ၢ်ကီးဝဲဒၣ်လၢ သးကဘၣ်မၤဃံးထီၣ်ဝဲဒၣ်ဘၣ်ဃးလၢတၢ်ဆှၢက့ၤဝဲဒၣ်ပှၤ illegal တဖိးသဲစးလၢဟဲအိၣ်လၢကီၢ်အမဲရကၤ ဘၣ်မနုၤဃိလဲၣ်လၢ Trump အတၢ်ပၢတၢ်ဆှၢအဖီလာ်န့ၣ်နီၤ, ဘၣ်ပှၤ immigration န့ၣ် illegal န့ၣ် illegal န့ၣ် ဖးအၢန့ၣ် အသ့ၣ်တဖၣ်န့ၣ် က့ၤဆှၢက့ၤဝဲမနုၤမတၤန့ၣ် အတၢ်တအါယၤဘၣ်ဒံးဘၣ်န့ၣ် ကဒုးအီၣ်ဝဲဒၣ်လၢကမၣ်စ့ၢ်ကီးမ့ၢ်နီၤ. စံးတၢ်န့ၣ်ဒီး ပှၤလၢအဟဲဝဲနုာ်လီၤလၢကီၢ်အမဲရကၤပူၤလၢတဖိးသဲစးဘၣ် လၢအအၢသံလိၢ်သံတရၢန့ၣ် တကြၢးအိၣ်ဝဲဒၣ်လၢပှၤခူပှၤကညီအကျါဘၣ်, တကြၢးအိၣ်ဝဲဒၣ်လၢ community အကျါဘၣ်. စံးတၢ်န့ၣ် ထီၣ်တနီၤနီၤဟီဒုဒီး ထီၣ်လၢ အဘၣ်လီၢ်ဘၣ်စးယါဒၣ်သုနီၤ, ထီၣ်လၢမုၢ်ဆ့ၣ်မုၢ်ဂီၤတရၢန့ၣ် တကြၢးအိၣ်လၢပှၤသ့ၣ်တဖၣ်န့ၣ်အကျါဘၣ်နီၤ, ကြၢးဟဲပာ်လၢတၢ်လီၢ်အဝဲအံၤ တချုးလၢတၢ်က့ၤဆှၢက့ၤဘၣ်န့ၣ် ပှၤဖီၣ်ဃာ်ပှၤသ့ၣ်တဖၣ်န့ၣ် ပှၤကဟဲပာ်ဝဲဒၣ်ဖဲတၢ်လီၢ်ဝဲအံၤ, ဒီးမ့ၢ်အဲၣ်ဒိးစံၣ်ဖျိးန့ၣ် ကစံၣ်ဒၣ်ဝဲဒီးစံၣ်လီၤဒီး အဝဲဒၣ်ကမၣ်ကအီၣ်ဒၣ်ဝဲအီၤ ကဲန့ၣ်စါန့ၣ်မ့ၢ်နီၤ, တုၤဝဲဒၣ်လၢတၢ် deport က့ၤတဆၢန့ၣ်လီၤ. အဃိန့ၣ် ပှၤအၢသ့ၣ်တဖၣ်အံၤန့ၣ်န့ၣ် ဘၣ်မနုၤဃိလဲၣ် တၢ်လၢ Trump ဟီဒ်န့ၣ် ပကတဲလဲၣ် အဝဲ immigration legal အတ legal မ့ၢ် Mexico မ့ၢ်မနုၤအမတၤနီၤ, ဒီးလၢဂၤဂၤသ့ၣ်ဂ့ၤန့ၣ် အဝဲကိးဝဲဒၣ်လၢ alien တၢ်လၢ alien တမ့ၢ် human ဘၣ်နီၤ, တမ့ၢ်ပှၤဟီၣ်ခိၣ်ဖိဘၣ်, တမ့ၢ်ပှၤကညီဖိဘၣ်. အဃိဒီး alien လၢအအၢသံလိၢ်သံလၢတကြၢးအိၣ်လၢပှၤဃိညါကျါဘၣ်န့ၣ် ကလဲၤပာ်ဝဲဒၣ်လၢတၢ်လီၢ်ဖဲအံၤ ဒ်သိးလၢ မ့ၢ်အဲၣ်ဒိးစံၣ်ဖျိးဒီးကမၣ်ကအီၣ်သံဒီး ပှၤတရၢကြၢးအိၣ်တၢ်လီၢ်ဖဲမ့ၢ်နီၤ, အဲၣ်ဒိးတဲဝဲဒၣ်ကဲန့ၣ် ဒီးယကွၢ်ဒီးထီၣ်ဘျဲၣ်ဒ်နီၢ်ဘဲလီၤမ့ၢ်နီၤ, ပှၤတနီၤနီၤဟီဒ်တဲကဒီးဝဲကဲကဲအံၤနီၤ, ယလဲၤကွၢ်ဝဲဒၣ် comment န့ၣ် ပှၤတနီၤဒ်ကလဲၤအိၣ်ဘၣ်လၢအမဲရကၤထီၣ်ပှၤသ့ၣ်သ့ၣ်ညါဘၣ်တဲဝဲဒၣ်, ကွၢ်လီၤဝဲဒၣ်ထီၣ်တဖျၢၣ်အံၤလီၤတဲဝဲဒၣ်အံၤ တဲဝဲဒၣ်ထီၣ်ဖျၢၣ်ဒၣ်တၢ်မုာ်ဒိၣ်န့ၣ် ဒ်သးလဲၤအိၣ်ဒံးတဲဝဲဒၣ်, ဘၣ်သးလဲၤအိၣ်ဒီးဟီဒီးတဲဝဲဒၣ်နီၤ, မ့ၢ်အမုာ်ဒိၣ်ဒ်ကဲလဲၣ်သ့ၣ်ညါ နအိၣ်အိၣ်ဒီးမုၢ်နၤခီ alligator ဟဲထီၣ်လၢနကပၤထီၣ်အီၣ်နၤဒုဒုဒုမ့ၢ်တၢ်ဂ့ၤဘၣ်, ကမၣ်မ့ၢ်လဲၤအီၣ်နၤ သနာ်က့တအီၣ်ညီညီဘၣ် ယကွၢ်ပှၤဂၢၤဝဲဒၣ်ဒီးထးဆူၣ်ဝဲလဲၣ် sorry ထးဝးဝးလီၤမ့ၢ်နီၤ တုၤလၢအဖီခိၣ်လၢပှၤစံၣ်ဖျိးတသ့ဘၣ်မ့ၢ်နမၤဝဲဒၣ်ကဲန့ၣ် အအံၤတခါလၢပတဲဘၣ်န့ၣ်လီၤသးနီၤ, သ့ၣ်ညါလၢၤဘၣ် နမူတကိးသ့ၣ်နီၤ အဝဲ နအ့ၣ်လီၤယၤအ့ၣ်လီၤ နအဲၣ်ဒိးဒိၣ်စိယၤအဲၣ်ဒိးဒိၣ်စိ နအဲၣ်ဒိးနၢၤယၤအဲၣ်ဒိးနၢၤဘျီဒီး အဝဲမၤသးကဲလီၤလၢအမဲရကၤထံရူၢ်ကီၢ်သဲးဒ် very hot လီၤကဲမ့ၢ်နီၤ, hot ဒိၣ်မးနီၤ ကနၣ်ဒီးမုၢ်က့ နကနၣ်တ boring ဘၣ်မ့ၢ်နီၤ နမၤလၢ Canada ဝဲ နကး Canada တၢ်ကစီၣ်အံၤ Canada တၢ်ကစီၣ်န့ၣ် so boring လီၤ တဲပၠးသု သုကနၣ်သုမံဘၣ်သးသုမံခ့လီၤနီၤ, သနာ်က့န့ၣ် ခဲကနံၣ်န့ၣ် Trump န့ၣ် မၤထီၣ်ကဒီးတၢ်ခိတၢ်သွဲ အတၢ်ဒုးန့ၣ် ဟဲက့ၤ update သးလၢ ဘၣ်မနုၤလဲၣ် မ့ၢ်တုၤဝဲဒၣ်လၢ July တလါညါအံၤ 9 သီန့ၣ် အတၢ်သီ 90 န့ၣ် က expire လီၤ. ဘၣ်ဆၣ်လၢက့ၤကွၢ်ဒၣ်အံၤ ထံကီၢ်လၢဟဲကတိၤတၢ်ဒီးန့ၣ် တဲဒၣ်ဒီးဝဲန့ၣ် အတၢ်အဆင်တပြေနီတဘ့ၣ်ဘၣ်နီၤ. ဘၣ်မနုၤအဃိလဲၣ် လၢပှၤသံကွၢ်ဝဲဒၣ် Trump ဘၣ်ဃးလၢ Big Beautiful Day ကသူဝဲဒၣ်စ့အါသ့ၣ်တဖၣ်လၢမနုၤမတၤနီၤ လိၣ်ဘၣ်စ့အါန့ၣ် ကဟဲလဲၤဟံးစ့ဖဲလဲၣ်. ဒီးအဝဲတဲဝဲဒၣ်လၢ ပကထၢဝဲဒၣ် ထံကီၢ်လၢအဂုၤအဂၤလၢဟဲဆါတၢ်လၢအမဲရကၤကီၢ်သ့ၣ်တဖၣ်န့ၣ် ပကထၢဝဲသ့ၣ် တၢ်ခိတၢ်သွဲမ့ၢ်နီၤ. ပကထၢဝဲသ့ၣ်တၢ်ခိတၢ်သွဲဒီး ပကဟံးစ့သ့ၣ်တဖၣ်န့ၣ် ဒီးပကဟဲမၤဝဲဒၣ်တၢ်ဖံးတၢ်မၤတရၢအံၤမ့ၢ်နီၤ တဲဝဲဒၣ်ကဲန့ၣ်မ့ၢ်နီၤ. သနာ်က့ဒီး က့ၤကွၢ်ဒၣ်က့ၤ တၢ်ထၢဝဲဒၣ်တၢ်ခိတၢ်သွဲလၢ ပှၤထံဂုၤကီၢ်ဂၤဒီး ဟဲက့ၤဝဲနုာ်ဝဲဒၣ်လၢအကီၢ်ပူၤလဲၤဆါလၢအမဲရကၤ ဒ်သိးပတဲသးလၢပူၤကွံာ်န့ၣ် အကတၢၢ်န့ၣ် ပှၤလၢအဘၣ်ဟ့ၣ်ဒၣ်န့ၣ် မ့ၢ်ဝဲဒၣ်ပှၤ consumer ပှၤကမျၢၢ်ဖိလီၤနီၤ. စ့သ့ၣ်တဖၣ်န့ၣ် တလဲၤတုၤလၢပဒိၣ်အိၣ်ပဒါအိၣ်နီတပူၤဘၣ်. အဃိသတးဒီးသ့ၣ်ညါလၢၤဘၣ်နီၤ ဝဲလၢတၢ်လၢအဲၣ်ဒိးမၤဝဲဒၣ်န့ၣ် ဘၣ်ဒုးမၤလီၤ. ကမၤဘၣ်ဝဲလွံၢ်နံၣ်ဒီး မ့ၢ်ဝံၤဒီးကဝံၤလီၤမ့ၢ်နီၤ. ဟဲထီၣ်လၢသီတဖုဒီး ကဘၣ်မၤဘၣ်က့ၤ ကဘၣ်ကပိာ်ထီၣ်က့ၤအခီၣ်လီၢ်ဒီး ပှၤလၢကမၤက့ၤဝဲဒၣ်လီၤမ့ၢ်နီၤ. အဝဲအံၤလၢပတဲဘၣ်န့ၣ်လီၤသး တမူတကိးသ့ၣ် ကဲ ပကထံၣ်လိာ်ဒီးသးလၢခဲကဝဲဒၣ်ကစီၣ်တဘိမ့ၢ်နီၤ. တၢ်ဘျုးလီၤ.